လီၤကဒီးအသးဒီးယၤလၢ Karen Knowledge Talk Channel နီၤ. လီၤမၢ်ပှဲၤသီလဲၣ် လီၤမၢ်တသီဧါခံသီဧါ, အဝဲဟဲက့ၤထံၣ်လီၤကဒီးသးလၢတနံၤညါအံၤနီၤ. 22 အ့ တသီခံသီသး ယလီၤမၢ်တဟါအံၤတဘျုးသီညါမးနီၤ. လၢ 23 24 လီၤမၢ်ခံသီ ဟဲက့ၤပၢၢ်ထီၣ်လၢ 25 သီ. Okay, ဟဲမၤလိကွဲဒီး live မၤလိကွဲဒီး live ဘၣ်မၤနီၣ်ကီးလီၤ ဟဲတဲတၢ်ကစီၣ် update စဲးဖိနီၤ. လၢ December 25 သီ 2024 လၢဂီၤဝဲအံၤ ဟါဝဲအံၤန့ၣ်လီၤ. ကတဲတၢ်ဂ့ၢ်တၢ်ကျိၤတဘျုးထံၣ် ဘၣ်ဃးဝဲဒၣ်ဒီးတၢ်ဒုးတၢ်ယၤလၢယတဲညီနုၢ်အီၤသ့ၣ်တဖၣ်လၢအမ့ၢ်ဝဲဒၣ် အံၣ်စရ့လးတၢ်ဒုးတကဲး, Syria တကဲး, Russia Ukraine တကဲး, America တကဲးဖိနီၤ ခါဆူခါဆူန့ၣ်လီၤ. အဝဲဒၣ်ဖဲဖဲအံၤန့ၣ် ပှၤကညီဟဲဝဲနုာ်လီၤ, ပှၤကညီဟဲဝဲနုာ်လီၤ, ပှၤကညီဟဲဝဲနုာ်လီၤ 11 ဂၤနီၤ. အကဲဝဲဒၣ်နလီၤမၢ်အသီအါလီၤဒီး ပှၤကဆိကမိၣ်လၢနလီၤမၢ်လီၤဒီး ဘၣ်သ့ၣ်ပှၤတပာ်သူၣ်ပာ်သးဘၣ်နီၤ. တၢ်မဟါတနံၤန့ၣ်က့ မဟါတနံၤန့ၣ်က့ ယဟဲ record တၢ်ကစီၣ်တချုးဘၣ်မ့ၢ်နီၤ အဃိန့ၣ်ယဟဲ Okay, ပကလဲၤတၢ်ကစီၣ်လီၤနီၤ. နီၢ်ကတၢၢ် ယကတဲဆိဝဲဒၣ်လၢ Syria ကီၢ်ခိၣ်အဂ့ၢ်စဲးဖိမ့ၢ်နီၤ. ဖဲတၢ်ကဲထီၣ်သးဖဲ December ထီၣ်ဖဲဖဲန့ၣ်နီၤ လၢတၢ်ဒုးတၢ်ယၤကဲထီၣ်ဝဲဒၣ်လၢ Syria civil war ထံလီၢ်ကီၢ်ပူၤ တၢ်သဘံၣ်သဘုၣ်တၢ်ဒုးတၢ်ယၤ လၢ ထီၣ်ကလီဒီး တယဲၢ်ယမၤလၢအိၣ်ဖဲယဲၢ် ယတဲတၢ်ဖးဒိၣ်လံ မ့ၢ်ယဘၣ်မၤဒ်လဲၣ်. တနၤမၤတအိၣ်ဘၣ် မၤလၢမၤဟဲ မၤတကျၢၤသံသီၣ်တဒိၣ်ဘၣ်နီၤနီၤ. ဖီၣ်ဃာ်လၢစုဖီၣ်ဃာ်ပ့ၢ်ယၤ မ့ၢ်ဘၣ်ဖီၣ်ဃာ်က့ၤဧါ. မၤက့ၤယၤ မၤက့ၤကဲဘၣ်သးဝံၣ်ဒၣ်မ့ၢ်တၢ်ဂ့ၤ. Okay နီၤ တဲမ့ၢ်ဒိၣ်တစဲးဝဲဒၣ် တဲဒိၣ်တစဲးဖိ Syria ပဒိၣ်လၢအမ့ၢ်ဝဲဒၣ် Bashar al-Assad န့ၣ် လီၤပှီၤလံ, စံၣ်လံ, လဲၤစံၣ်ဝဲဒၣ်လၢ Moscow လံ ဒ်သိးပသ့ၣ်ညါတ့ၢ်အသိး, ဒီးခဲကဲပကတဲလၢအဝဲစံၣ်ဝံၤလီၢ်ခံ တၢ်မနုၤကဲထီၣ်အသးတစဲးဖိနီၤ. လၢအဝဲဒၣ် ယသးဆူၣ် ခီဖျိသးလၢအဝဲလဲၤစံၣ်ဝဲဒၣ်လၢ Moscow န့ၣ်နီၤ, လဲၤစံၣ်ကၠီၤဝဲဒၣ်ဒီးစ့ dollar န့ၣ် အကကွဲၢ် 2000 ဘျဲၣ်နီၤ, US dollar အကကွဲၢ် 2000 ဘျဲၣ်, ဒီးစံၣ်ကၠီၤဝဲဒၣ်ဒီးထူအကံလိ 200 ဘျဲၣ်စ့ၢ်ကီး, အကံလိ 270 ဘျဲၣ်နီၤ. အဃိန့ၣ်ဒီး ဒီဒူၣ်ဒီထၢလီၤ စ့သ့ၣ်တဖၣ်န့ၣ် မ့ၢ်စ့မနုၤလဲၣ်, စ့သ့ၣ်တဖၣ်န့ၣ် ဖဲလဲၣ်နသ့ၣ်ညါလံလိၣ်တဲအါလၢၤဘၣ် ဘၣ်ခီဖျိသးလၢ Syria ပဒိၣ်လၢစံၣ်ခဲခဲ ဖုကီၢ်ခိၣ်တဂၤန့ၣ်နီၤ အဝဲဒၣ်ပၢတၢ်အၢသံလိၣ်သံအီၣ် ကဘျံးအီၣ်ကဘျၣ်အီၣ် အီၣ်တူၢ်အီၣ်ကလီၤဝဲဒၣ်ထံဖိကီၢ်ဖိကျိၣ်စ့ဒီး မၤဝဲဒၣ်တၢ်ဖံးတၢ်မၤလၢအအၢသီတၢ်မူၤတၢ်ဘှီးမနုၤမတၤမ့ၢ်နီၤ. ဘၣ်ဆၣ်န့ၣ်ဒီး တၢ်ခံသၢပူၤလၢအလဲၤတုၤဝဲဒၣ်လၢ Moscow န့ၣ် Putin န့ၣ် အဝဲစဲဝဲဒၣ်မံၤ, မ့ၢ်တဲဒီး Putin အုၣ်သးလၢအဂီၢ်မ့ၢ်နီၤ, Putin တူၢ်လိာ်အဂ့ၤဂ့ၤဝါဝါ, ဘၣ်ဆၣ်သနာ်က့န့ၣ် အဝဲဒၣ်လဲၤအိၣ်ဝဲဒၣ်လၢ Moscow န့ၣ် ဒ်သိးလၢ တၢ်အိၣ်ဝဲဒၣ်ဒီး တၢ်သိၣ်တၢ်သီလၢအဂီၢ်လၢ အဟူးဂဲၤဒၣ်ဝဲတန့ၢ်နီတမံၤဘၣ်, အကမၤစံးဘှါယံၤတန့ၢ်ဘၣ်, ဒီးအဝဲကဟူးဂဲၤလၢထံရူၢ်ကီၢ်သဲးတန့ၢ်ဘၣ်နီၤ, အိၣ်ဒၣ်လၢပှၤတဲဝဲလဲၤအိၣ်ကစီၤကန့ၣ်လီၤ, လဲၤအိၣ်ကစီၤလီၤလၢ Putin အီၤဒီးတူၢ်လိာ်ပာ်စၢၤလၢအကီၢ်ပူၤန့ၣ်လီၤ. အဃိန့ၣ်ဒီး မၤတၢ်တသ့ဟူးဂဲၤတသ့ ကထီၣ်ဘးလၢ dollar ညါ, ကထီၣ်ဘးလၢ dollar ညါ, ဒီးစ့လၢအလဲၤတီဝဲဒၣ်ဒီး အဝဲဒၣ်ထူလၢအလဲၤတီဝဲဒၣ်လၢဘျီအဝဲန့ၣ် အဝဲဒၣ် Russia သ့ပာ်ဃာ်ပာ်စၢၤအတၢ် သ့ပာ်ဃာ်ပာ်စၢၤတၢ်ဒ်သိးလၢကလဲၤ investigate ဝဲဒၣ်ကျိၣ်စ့သ့ၣ်တဖၣ်မ့ၢ်ကဆှီဧါတကဆှီဧါ ဟဲဖဲလဲၣ်မနုၤမတၤမ့ၢ် အဝဲဒူသဝီဖိတၢ်ဟီ အမ့ၢ်ဒူသဝီဖိတၢ်ဆံးအါလဲၣ် ကဘၣ်က့ၤမး တၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ပတဲတ့ၢ်မးလၢအလဲၤနာ်က့န့ၣ် တမ့ၢ်လၢ အလဲၤဝံၤဒီးစ့ဒီဒူၣ်ထူဒီဒူၣ်နာ်က့ တမ့ၢ်ဝဲဒၣ်အတၢ်ခဲလၢာ်ဘၣ်. အဃိဒီးတၢ်အိၣ်မူတသဘျ့ဘၣ် တၢ်ခွဲးတၢ်ယာ်တအိၣ်ဘၣ်နီၤ, ပှၤမ့ၢ်တဲနၤအိၣ်ကဲကဲန့ၣ် အိၣ်ကဲကဲန့ၣ် နမၤအီၣ်စံးဘှါယံၤန့ၢ်ဘၣ် နဟူးဂဲၤန့ၢ်ဘၣ် လဲၤအိၣ်ကစီၤလီၤ, လဲၤအိၣ်ကစီၤလီၤကဲန့ၣ်အဖီခိၣ်ဒီး ကထီၣ်ဘးလၢအ dollar ညါ, အဃိသတးန့ၣ်ဒီး တၢ်မနုၤကဲထီၣ်သးလဲၣ်နီၤ အဝဲန့ၣ်န့ၣ် Bashar al-Assad လၢအမ့ၢ်ဝဲဒၣ် Asma al-Assad န့ၣ် ဃ့လီၤဖးဝဲဒၣ်ဒီးအဝၤန့ၣ်လီၤ. ပတဲတ့ၢ်မးလၢ Syria ကီၢ်ခိၣ် Bashar al-Assad အမါန့ၣ် ဃ့ divorce ဝဲဒၣ်ဒီးအဝၤန့ၣ်လီၤ. တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤဆူ အဝဲဒၣ် Russia ပဒိၣ်လၢကမၤန့ၢ်ဝဲဒၣ်အလံာ်အလဲၢ် ဒီးကဆှၢက့ၤအီၤလၢ British ကဆှၢက့ၤအီၤလၢကီၢ်အဲကလံးန့ၣ်လီၤ. ဘၣ်မနုၤအဃိလဲၣ် အဝဲ Syria ကီၢ်ခိၣ်လီၢ်လံၤတဂၤန့ၣ်န့ၣ် အဝဲ Bashar al-Assad အမါန့ၣ် Asma al-Assad န့ၣ် အဝဲမ့ၢ်ဝဲဒၣ်ပှၤအဲကလံးဖိနီၤ, မ့ၢ်ဝဲဒၣ်န့ၣ် အဖီၣ်ဝဲဒၣ် two citizen မ့ၢ်နီၤ. အဝဲန့ၣ်ကဲဝဲဒၣ်ပှၤအဲကလံး နီၣ်ဂံၢ်တၢန့ၣ် အကဲဆိဝဲဒၣ်အဲကလံး လၢခံအဝဲထံၣ်လိာ်သးဒီးအဝၤမးဒီး အအဲၣ်ဒိးအဝၤ Syria ဒီးအဝဲဖီၣ်စ့ၢ်ကီးဝဲဒၣ် Syria citizen န့ၣ်လီၤ. အကဲဝဲဒၣ်ပှၤ two citizen အဃိန့ၣ် အဝဲဃ့ဝဲဒၣ်လၢသးကက့ၤက့ၤဝဲဒၣ်ဆူကီၢ်အဲကလံးန့ၣ်လီၤ. တအဲၣ်ဒိးပီဒီးဝၤလၢၤဘၣ်, အိၣ်မူဝဲဒၣ်လၢ Moscow န့ၣ် တသ့တဘၣ်လၢၤဘၣ်, တမုာ်တယုၢ်ဘၣ်နီၤ. ဘၣ်ဃိပသးလၢတၢ်သိၣ်တၢ်သီဖီၣ်ဃံးအီၤ တမ့ၢ်တသဘျ့လၢၤဘၣ်အဖီခိၣ်န့ၣ်ဒီး အဝဲန့ၣ်တမ့ၢ်တၢ်အိၣ်မူလၢအလီၢ်ကီဘၣ်အဃိန့ၣ် ဃ့က့ၤဝဲဒၣ်လၢအကီၢ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢအဝဲဒၣ် Bashar al-Assad အမါန့ၣ် အဝဲကဲဒၣ်အမိၢ်အပၢ်န့ၣ် ကဲဝဲဒၣ်ပှၤ Syria ဘၣ်ဆၣ်န့ၣ်အီၤန့ၣ် အဝဲလဲၤအိၣ်ဖျဲၣ်ထီၣ်ဝဲဒၣ်လၢ အဝဲဒၣ်လဲၤအိၣ်ဖျဲၣ်ထီၣ်ဝဲဒၣ်လၢကီၢ်အဲကလံး ဒိၣ်ထီၣ်ဝဲဒၣ်ဖဲန့ၣ် ဖျိထီၣ်ဝဲဒၣ်ကၠိဖျိထီၣ်ကီၢ်ဖဲန့ၣ် အဝဲအမိၢ်အပၢ်န့ၣ် ကဲစ့ၢ်ကီးဝဲဒၣ်ကသံၣ်သရၣ် ဒီးအမိၢ်န့ၣ်ကဲဝဲဒၣ်ပှၤ embassy လၢကီၢ်အဲကလံး အပၢ်န့ၣ်ကဲဝဲဒၣ်ကသံၣ်သရၣ်အဃိန့ၣ် လၢလီၢ်ခံအဝဲထံၣ်လိာ်သးဒီးအဝၤ ဒၣ်လၢ Bashar al-Assad န့ၣ် လၢညါကဲကသံၣ်သရၣ်ယဲနီၤ အဃိန့ၣ် တူၢ်ကီၢ်လိာ်သးဒီးအမါ ဒီးလၢလီၢ်ခံလီၤက့ၤအိၣ်က့ၤဒၣ်လၢ Syria ဒီးက့ၤကဲဝဲဒၣ်ကီၢ်ခိၣ်န့ၣ်ဧါ. အဃိသတးန့ၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤဒီးအဝဲ တၢ်လၢအဝဲ Bashar al-Assad အမါန့ၣ် တဘျီအခါန့ၣ် အဝဲအိၣ်ဖျဲၣ်လီၤဒီး ဒိၣ်ထီၣ်ဝဲဒၣ်လၢကီၢ်အဲကလံးဒၣ်ကယၢၤ ကဲဝဲဒၣ် citizen ဒၣ်ကယၢၤ ဘၣ်ဆၣ်န့ၣ် ခီဖျိလၢအဝၤန့ၣ် ပၢဝဲဒၣ်ထံကီၢ်န့ၣ် ဘၣ်တၢ်ဘဲနီၤ လၢဟီၣ်ခိၣ်ချၢဒီတဖျၢၣ်ညါလၢ democracy ထံကီၢ်သ့ၣ်တဖၣ် လၢမၤဘၣ်ဒိဝဲဒၣ်တၢ်ခွဲးတၢ်ယာ် မၤအၢမၤသီထံဖိကီၢ်ဖိအဃိသတးန့ၣ်ဒီး အဝဲဒၣ်န့ၣ် ဘၣ်တၢ်ထုးကွံာ်အီၤလၢ citizen လၢ ဘၣ်တၢ်ထုး citizen မ့ၢ်ဘၣ် အခီပညီအဝဲန့ၣ် ဘၣ်တၢ် ပလဲၤ တၢ်စုလီၢ်ခီၣ်ခိၣ်အိၣ်လၢကီၢ်အဲကလံးပူၤသ့ၣ်တဖၣ်န့ၣ် ဘၣ်တၢ်သ့ကွံာ်အီၤလၢအဲကလံးပဒိၣ်ပပှၢ်သ့ၣ်တဖၣ်န့ၣ် လၢ 2014 လံမ့ၢ်နီၤ. လၢ 2014 လံ အဃိသတးန့ၣ် အဝဲဃ့က့ၤဝဲဒၣ်ဆူကီၢ်အဲကလံး ဘၣ်ဆၣ်က့န့ၣ် တၢ်ကစီၣ်ပာ်ဖျါဒီးအပိၢ်စၢ်န့ၣ် လီၤဂာ်လၢအဲကလံးန့ၣ် တတူၢ်လိာ်အီၤလၢၤဘၣ်, အဲကလံးတလီၤကီအီၤလၢၤဘၣ်, တလီၤကီအီၤလၢၤဘၣ် တတူၢ်လိာ်ဘၣ်န့ၣ် ဖျါသးအပိၢ်စၢ်ဒ်သိးလၢကီၢ်အဲကလံးပဒိၣ်ပပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ ကထုးကွံာ်ဝဲဒၣ် အဝဲဒၣ် Syria အမါ sorry Syria ကီၢ်ခိၣ် Bashar al-Assad အမါတဂၤအံၤ အ citizen န့ၣ်လီၤ. အဃိဒီး ဃ့လီၤဖးဒီးဝၤစ့ဒီး က့ၤလၢအဲကလံးမ့ၢ်သ့တကိးကိးညါနီၤ, က့ၤပျးလၢအဲကလံးမ့ၢ်သ့ဒီးကလဲၤအိၣ်ဖဲလဲၣ် မ့ၢ်တၢ်လၢအကီစ့ၢ်ကီးန့ၣ်လီၤ. အဝဲန့ၣ်လၢပတဲတ့ၢ်မးလၢ Syria ကီၢ်ခိၣ်အဂ့ၢ်တစဲးဖိမ့ၢ်နီၤ. ဒီးပကလဲၤဝဲဒၣ်ဆူမဲာ်ညါ ပကတဲဆိဝဲဒၣ်လၢ အဝဲဒၣ် Ukraine အတၢ်ဒုးန့ၣ်လီၤ. Ukraine န့ၣ် တၢ်တသီခံသီအံၤဒီး Ukraine Russia ဒုးလိာ်သးဆူၣ်မးစ့ၢ်ကီးနီၤ. ဘၣ်ဆၣ်သနာ်က့ ပကတဲလိာ်သးလၢတၢ်ကစီၣ်လၢအဝဲ အလီၤဆီတမ့ၢ်ဘၣ်လၢ အ update သးအိၣ်တခါဘၣ်ဃးလၢ North Korea Kim Jong Un အ Kim Jong Un အသုးန့ၣ်မ့ၢ်နီၤ. အဝဲဒၣ် South Korea တၢ်ကစီၣ်, အမဲရကၤတၢ်ကစီၣ်, Ukraine တၢ်ကစီၣ် ပာ်ဖျါဝဲဒၣ်လၢ အခီၣ်ထံးခါန့ၣ် မ့ၢ်သံ 200 ဒီးတၢ်အါထီၣ်တၢ်ကဲထီၣ် 1100, ခဲခဲန့ၣ် ဒ်ဝဲဒၣ်ပာ်ဖျါဝဲဒၣ်သံဒီးဆါနီၤ, တမ့ၢ်ထဲသံဘၣ် သံဆါဘၣ်ဒိသ့ၣ်တဖၣ်န့ၣ် အိၣ်ဝဲဒၣ်လၢ 3000 ဃၣ်ဃၣ်လံန့ၣ်လီၤ. လၢအဝဲဒၣ် Kim Jong Un အပှၤန့ၣ်နီၤ လၢအလဲၤဒုးတၢ်ဝဲဒၣ်လၢတၢ်မဲာ်ညါန့ၣ် အဝဲန့ၣ်န့ၣ် Zelenskyy နီၤ Ukraine အကီၢ်ခိၣ် ကိးတၢ်အိၣ်ဖှိၣ်တဲသကိးဝဲဒၣ်ဂ့ၤ, ဒီးခဲခဲန့ၣ် ထံၣ်န့ၢ်ဝဲဒၣ်လၢ Kim Jong Un န့ၣ် ကတဲာ်ကတီၤထီၣ်ဝဲဒၣ်အသုးအသီတဝီ မ့ၢ်ပှဲၤကယၤပှဲၤကထိအီၤဒုးတပာ်ဖျါဝဲဒၣ်ဘၣ်နီၤ, အသီတဝီဒီးလံ ဒီးတၢ်စုတၢ်ကဝဲၤလၢအသီစ့ၢ်ကီးလၢ ကဟဲဒုးစၢၤကဒီးဝဲဒၣ် Russia အတၢ်န့ၣ်လီၤ. ဒီးဖဲဖဲန့ၣ် ပကတဲလိာ်သး မ့ၢ်ဘၣ်ဃးလၢ Kim Jong Un အဘၣ်မနုၤဃိဘၣ်ဟဲဆှၢန့ၢ်ဝဲဒၣ် မၤစၢၤန့ၢ်ဝဲဒၣ် ဘၣ်ဟဲမၤစၢၤဝဲဒၣ် Putin လၢတၢ်ဒုးတၢ်ယၤလၢဆှၢသုးဆှၢစုကဝဲၤန့ၣ် ပတဲလၢအပူၤကွံာ်တဘျီဘျီလံ ပတလိၣ်ပတဲအါလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ် Kim Jong Un နီၢ်ကစၢ်ဒၣ်ဝဲန့ၣ် မၤဝဲဒၣ် big investment နီၤ, မ့ၢ်ဝဲဒၣ်တၢ်ဘျၢလီၤဝဲဒၣ်တၢ်ဆၢကတီၢ် တၢ်ဘျၢလီၤဝဲဒၣ် အသုးသးသမူဒ်သိးလၢဆူမဲာ်ညါတၢ်ဘၣ်ဘျုးဘၣ်ဖှိၣ်လၢကန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢ Russia အိၣ် Russia ကဒီသဒၢအီၤနီၤ, ပၢၢ်တုၤလၢထံဖိကီၢ်ဖိတၢ်အီၣ်တၢ်အီန့ၣ် ကလိၣ်ဘၣ်က့ၤ Russia မၤစၢၤက့ၤ. အဃိဒၣ်တၢ်ခဲလၢာ်ခဲဆ့န့ၣ်ဒီး ပမ့ၢ်တဲန့ၣ် အဝဲဒၣ်တမ့ၢ်နီၢ်ဆါလၢကမၢထံဖိကီၢ်ဖိအဂီၢ်ဘၣ်, မ့ၢ်ဝဲဒၣ်လၢ Kim Jong Un အတၢ်ဒိၣ်စိဒိၣ်ကမီၤ အတၢ်လိၣ်ဘၣ်ဝဲဒၣ် ပတဲလဲၣ် အတၢ်ကူၣ်ဘၣ်ကူၣ်သ့လၢကမၤတၢ်အၢတၢ်သီကတ့ထီၣ် nuclear တ့ထီၣ်စုကဝဲၤသ့ၣ်တဖၣ်နီၤနီၤ, အနီၢ်ကီၢ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တနၢ်ပၢၢ်တၢ်နီတမံၤဘၣ်နီၤ, အီၣ်ဘၣ်အီၣ်ဘၣ်လၢလၢပှဲၤစ့ၢ်ကီးဘၣ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ်န့ၣ် ကတီၤထီၣ်ဝဲဒၣ်ဒီးအသုးဒီးအဝဲဒၣ်အစုကဝဲၤန့ၣ် ဒီဒူၣ်ဒီထၢန့ၣ်လီၤ. ဖဲဖဲန့ၣ် South Korea နာ်က့န့ၣ် လၢ South Korea နီၤ, South Korea နာ်က့ ပာ်ဖျါစ့ၢ်ကီးဝဲဒၣ် လၢအဝဲသ့ၣ်ထံၣ်န့ၢ်ဝဲဒၣ်တၢ်ဟူးတၢ်ဂဲၤလၢ အဝဲဒၣ် Kim Jong Un ကတီၤထီၣ်ဒီးအသုးအသီတဝီန့ၣ်လီၤ. အဝဲ မ့မ့ၢ်လၢတၢ်ဂ့ၢ်တခါအံၤဒ်န့ၣ် ပကတဲလဲၣ် Kim Jong Un အဝဲဒၣ် Zelenskyy မ့ၢ်နီၤ, Ukraine အကီၢ်ခိၣ်န့ၣ် တဲဝဲဒၣ်ထီဘိလီၤနီၤ, တဲဝဲဒၣ်ကတိၤဝဲဒၣ်ဆူ EU ဆူအမဲရကၤဒီးတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤလၢအမ့ၢ်ဘၣ်ဃးဝဲဒၣ်လၢ Kim Jong Un ဆှၢဝဲဒၣ်သုးဝံၤတဝီလံ ဒီးကဆှၢဒီးအသီတဝီန့ၣ် အဝဲန့ၣ်တမ့ၢ်ဝဲဒၣ်တၢ်ဂ့ၢ်လိာ်ကွဲဘၣ်နီၤ, တမ့ၢ်ပဖိသၣ်တၢ်ဂ့ၢ်လိာ်ကွဲဘၣ်, အဝဲ ပကတဲလဲၣ် အဝဲ ခီဖျိသးလၢ Russia န့ၣ် ဒုးလိာ်သးဒီး Ukraine မ့ၢ်ဧါ, ဒီး Ukraine ဒီးပှၤလဲၤဒုးစၢၤတၢ်အိၣ်နီတဖုဘၣ်, ဒီး Russia န့ၣ် အဝဲဒုးဒုးဒုးတၢ်မ့ၢ်အဒုးတၢ်တနၢၤဘၣ်ဟီ မ့ၢ်အဂံၢ်တအိၣ်ဘၣ်ဟီ မ့ၢ်အဂဲၤထံရူၢ်ကီၢ်သဲးဟီ မ့ၢ်အဂဲၤမတၤသ့ၣ်ညါဘၣ်နီၤ, ဘျီဒုဒီးအဝဲကိးထီၣ်ဝဲဒၣ် Kim Jong Un အပှၤ, ဒီး Kim Jong Un န့ၣ် မၤတၢ်အၢၣ်လီၤအီလီၤတဘျုးဝီညါဒ်သိးပထံၣ်န့ၣ်မ့ၢ်နီၤ, ဒီးတုၤဒၣ်လဲာ်လၢဘၣ်ဆှၢသုးမနုၤမတၤန့ၣ်နီၤ အဝဲန့ၣ်န့ၣ် တဝံၤတဖဲန့ၣ်ဘၣ်မ့ၢ်နီၤ. Zelensky တဲဝဲဒၣ်လၢအတၢ်တဝံၤဝဲဒၣ်ဖဲဘၣ်. ဆူမဲာ်ညါကအိၣ်ဒံး ဒီးတယံာ်ဘၣ်ဒီး Donald Trump ကထီၣ်ဆ့ၣ်နီၤဝဲဒၣ်လၢ ဟ့ၣ်ဝါဒီးကမၤတၢ်ဆီတလဲသ့ၣ်တဖၣ်န့ၣ်ဒီး ထဲ Ukraine ဒီး Russia န့ၣ်မး အကီၢ်သံခဲသံလၢခဲခဲန့ၣ် အဝဲအါထီၣ်ပၠးဒီး North Korea တဖုဒံးနီၤ. ဒီး Kim Jong Un ဒီးတဲဝဲဒၣ်ပီလီၤကဒီးသးဒီး Donald Trump ယဲ ပကထံၣ်ဘၣ်ဝဲဒၣ်လၢ တုၤလၢအဝဲ Trump မ့ၢ်ထီၣ်ဝဲဒၣ်လၢဟံၣ်ဝါလံဘျီန့ၣ် တၢ်ကမၤသးလီၤတိၢ်လီၤဆီဒီဒူၣ်ဒီထၢလၢ Trump ဒါလီၤဃာ်ဝဲဒၣ်အကျဲ တဲဝဲဒၣ်လၢသးကမၤတၢ်ဝဲသးဝဲအိၣ်ဒီဒူၣ်ဒီထၢဒီး Donald Trump ဒုးကဖး က busy ဖးဒိၣ်ညါ အဝဲမ့ၢ်တုၤဃီၤလၢဆၢကတီၢ်ဝဲမး ခဲခဲမးဒီး အ busy ဖးဒိၣ်လံ တုၤလၢထီၣ်ဝဲဒၣ်ဒီးကဘၣ်စးထီၣ်မၤဝဲဒၣ်ဒ်လီၤ အၢၣ်လီၤအီလီၤဝဲဒၣ်အထံဖိကီၢ်ဖိကမျၢၢ် အထံဖိကီၢ်ဖိကမျၢၢ်ဖိလၢ မၤဝဲဒၣ်တၢ်ဃုထၢဒီး Make America Great Again MAGA MAGA န့ၣ်ဒီး အက busy ဖးဒိၣ်ညါအဃိဒီး မ့ၢ်ကကဲထီၣ်လိၣ်ထီၣ်ထဲလဲၣ် ကဘၣ် busy ဒီးအကစၢ်ကီၢ်ပူၤ အက busy ဝဲဒၣ်ဒီး Ukraine တၢ်ဒုးဒီးလၢအဝဲ Middle East တၢ်ဒုး တကးဒံးဘၣ် အဝဲဟးဃ့ပှ့ၤပၠးပှၤကိး ဟးဃ့ပှ့ၤပၠးဝဲဒၣ်ပှၤထံပှၤကီၢ်ပၢၢ်တုၤလၢ Canada မ့ၢ်ဧါ ခဲန့ၣ် ပကတဲနၤဟဲက ဒီးနကထံၣ်ဘၣ်ဝဲဒၣ်လီၤ တၢ်တသီခံသီအံၤလၢ Trump န့ၣ် အဝဲကတိၤလီၤတၢ်လၢ တၢ်သမံသမိးဝဲဒၣ်လၢ တၢ်ကစီၣ် channel တၢ်ဒိး interview အသးန့ၣ် တဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တအိၣ်လၢ script အပူၤနီတခါဘၣ်နီၤ. အဝဲဆိကမိၣ်ထီၣ်ဒီးအတဲဝဲဒၣ်လီၤ ဒီးတတၢၣ်ပီၣ်တၢၣ်ပီပှၤနီတဂၤဘၣ်. သးမ့ၢ်ထီၣ်န့ၣ် သးကမၤယဲ ဘၣ်မနုၤဃိလဲၣ် တၢ်အိၣ်ဒွးဝဲဒၣ်လၢအိၣ်ဒီးတၢ်စိတၢ်ကမီၤလီၤန့ၣ် အမၤဝဲဒၣ်ကသ့မ့ၢ်နီၤ. ဒီးခဲကဲပက့ၤကဒါဝဲဒၣ်လၢတၢ်ဒုးတၢ်ယၤလၢ Ukraine အဃိသတးန့ၣ်ဒီး South Korea တဲဝဲဒၣ်လံမ့ၢ် အိၣ်ဝဲတၢ်ဟူးတၢ်ဂဲၤလၢကဆှၢဒီးဝဲဒၣ်သုးသီတဝီ ဒီးဖဲဖဲန့ၣ် ပကတဲန့ၢ်လိာ်သးလၢဒ်သိးအပူၤကွံာ် ပတဲဝဲဒၣ် 200 200 ဘျဲၣ်ဘျဲၣ်လၢ North Korea အသုးသံန့ၣ်နီၤ ခဲခဲ snow လီၤတမူတကိးသ့ၣ် ဒီးတၢ်လၢအဝဲဒၣ် North Korea အကီၢ်န့ၣ် ကအိၣ်ဝဲဒၣ်ဒီးကစၢၢ်ကလိ တမ့ၢ်ဝဲဒၣ်တၢ်ပၢၤဖးလဲၢ်ဖးထီသိး Ukraine ဘၣ်. အဃိန့ၣ် ပကတဲလိာ်သး တၢ်ဂ့ၢ်စှၤမံၤလၢအဝဲဒၣ် North Korea အသုးန့ၣ် ဘၣ်သံဝဲဒၣ်အါဂီၢ်န့ၣ်လဲၣ်. လၢအပူၤကွံာ်န့ၣ် ပတဲဝဲလံ ခီဖျိသးလၢ Kim Song နီၤ အဝဲ Kim Jong Un တဲဝဲဒၣ်လၢအဆှၢဃီၤဝဲဒၣ်အသုးန့ၣ် Unit 11 မ့ၢ်နီၤ. တၢ်လၢ Unit 11 န့ၣ် မ့ၢ်ပှၤကညီကိးဝဲဒ်လဲၣ် မ့ၢ်သုးကျိၤဟး သုးရ့ၣ်ဟး နီၣ်ဂံၢ် 11 အဝဲန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီးသုးလၢ commando န့ၣ် အဂၤ 10,000 ညါ ဒီးလၢအဘျဲၣ်လၢအကထိလၢကယၤသ့ၣ်တဖၣ်န့ၣ် အကဲဝဲဒၣ်သုးလၢ ပကတဲတမံၤလၢသုးလၢဘၣ်တၢ် train အီၤသီသီ ဒီး Kim Jong Un ဆှၢဃီၤန့ၢ်ဝဲဒၣ် North Korea, sorry, ဆှၢဃီၤန့ၢ်ဝဲဒၣ် Putin အသုးနာ်က့န့ၣ် Putin နာ်က့န့ၣ် တအိၣ်ဝဲဒၣ်တၢ်ဆၢကတီၢ်အါလၢ ကဒုးဘျးဝဲဒၣ်ဒီးအပှၤဘၣ်နီၤ. ခီပညီ North Korea တမ့ၢ်အတဲကီၤလၤဝါ လၢန့ၣ်ဒိၣ်ဝဲဒၣ်တဲ Russia ဒီးမ့ၢ်တဲလၢတဲကီၤလၤဝါဘၣ်ဒီး အကတိၤထီၣ်သးလၢကီၤလၤဝါကျါဒီး ကိးညါဒံးဒီး Russia တနီၤလၢတမ့ၢ်တဲကီၤလၤဝါဘၣ်ဘၣ် သုးတရၢန့ၣ်မ့ၢ်နီၤ. တၢ် Russia နာ်က့ထွဲထီၣ်ဝဲဒၣ်သုးလၢသုးအသီလၢတမ့ၢ်လၢအိၣ်တၢ်လၢခီဖျိထီၣ်ဘၣ်ကၠိထီၣ်ဘၣ်ကီၢ်မူနီၢ်မးအိၣ်စ့ၢ်ကီးမ့ၢ်နီၤ. ကွၢ်လၢပှၤသးဆူၣ်ဒီးအဝဲသ့ၣ်ငါဝဲဒၣ်လဲၤကဲ အဃိန့ၣ်ဖျါသးလၢ အဝဲဒၣ် Putin အပှၤဒီး အဝဲဒၣ် Kim Jong Un အပှၤန့ၣ် တိၢ်ကီၢ်လိာ်သးလၢစှၤ 7 သီတီၢ်ပူၤလၢတၢ် train အီၤလၢကဘၣ်ကတိၤသကိးတၢ်ကနၢ်ပၢၢ်လိာ်သး က connect လိာ်သးအဂီၢ်န့ၣ် အတၢ်ဂံၢ်စၢ်ယံၤတလၢပှဲၤဘၣ်နီၤ. ဒီးအဝဲန့ၣ်တခါနီၤ ဒီးအဝဲပတဲတမံၤသုးကံၢ်စီနီၤ ပတတဲလၢၤဘၣ် ပတတဲလၢၤဘၣ် သုးကံၢ်စီ အဃိန့ၣ် နမ့ၢ်တဲသုးကံၢ်စီန့ၣ်ဒီး အဝဲ North Korea သုးန့ၣ် အကစၢ်မ့ၢ်တဲဒၣ်ဝဲသးသုးန့ၣ် အလီၤဂာ် အထိၣ်ဝဲဒၣ်ပတီၢ်န့ၣ် တုၤလၢအမဲရကၤ အဝဲဒၣ် Navy SEAL ညါနီၤ တၢ်လၢ Navy SEAL န့ၣ် ထံခိၣ်ကလံၤန့ၣ်ခဲလၢာ်လီၤမ့ၢ်ဧါ. ဘၣ်ဆၣ်သနာ်က့န့ၣ် တုၤလၢအလဲၤဝဲဒၣ်လၢ Ukraine တၢ်ဒုးပျီပူၤန့ၣ်နီၤ သံဝဲဒၣ်တဘၢဘၢညါလၢတၢ်စှၤ 7 စှၤသီအတီၢ်ပူၤန့ၣ် ဒီးအဂၤတမံၤန့ၣ် ခဲခဲန့ၣ် တၢ်လၢ Ukraine န့ၣ် အဝဲဒုးတၢ်န့ၣ် သူအါဝဲဒၣ်လၢ drone အကီၢ်န့ၣ်တၢ်ပၢၤမ့ၢ်နီၤ အကီၢ်န့ၣ်တၢ်ပၢၤဒီတဘ့ၣ်ဒီး snow လီၤပၠးဝါဖၠၣ်လး ဒီးတၢ်ဒ်န့ၣ်နာ်က့န့ၣ် Korea, North Korea သုးနာ်က့န့ၣ် တဘၣ်တဂၢၢ် ဒုးဘၣ်ဒၣ်ကဲကဲအံၤနီတဘျီနီတခီၣ်ဘၣ် ဖးယံာ်လံဒ်သိးပတဲန့ၣ်မ့ၢ်နီၤ လဲၤတိယဲန့ၣ် မ့ၢ်တၢ်အသီ အဃိန့ၣ်ဒီး တန့ၢ်ဘၣ်ဖဲလီၢ်လီၢ်လီၤ. ဒီး drone သ့ၣ်တဖၣ်န့ၣ်န့ၣ် ပှၤဒုးဝဲဒၣ်လၢတၢ်ဒုးပျီပူၤ အဝဲဒၣ် Ukraine န့ၣ် အဝဲဒၣ် professional လၢဒုးတၢ်လၢ drone အသုးသ့ၣ်တဖၣ်န့ၣ်မ့ၢ်နီၤ ဒီးအသုးသ့ၣ်တဖၣ်န့ၣ် ဒုးတၢ်လၢ drone အဃိန့ၣ်ဒီး drone သ့ၣ်တဖၣ်န့ၣ် လူၤဝဲဒၣ် လူၤခးသံ လူၤခးလီၤဝဲဒၣ် အဝဲ Kim Jong Un အပှၤတရၢန့ၣ် ကံမးတချုးဘၣ် video အိၣ်မ့ၢ်နီၤ video အိၣ်ကွၢ်လၢယက့ၤထီၣ်မ့ၢ်တုၤမး ယကဒုးနဲၣ်သုလၢ video ဘၣ်ဃးလၢအဝဲ share ဝဲဒၣ် secret တၢ်ခူသူၣ်လၢ Ukraine ပာ်ဖျါထီၣ်ဝဲဒၣ်လၢအဝဲလဲၤဒုးတၢ်လၢ Kursk area ဖဲန့ၣ် ဒီးမၤသံဝဲဒၣ် Kim Jong Un အသုးသ့ၣ်တဖၣ်န့ၣ်မ့ၢ်နီၤ. သနာ်က့တၢ်ဂ့ၢ်သ့ၣ်တဖၣ်န့ၣ် အဝဲဒၣ် မ့မ့ၢ်လၢ Russia တခီပၤန့ၣ် အဝဲတတဲဖျါဘၣ် ဘၣ်ဃးလၢအဝဲသ့ၣ် တၢ်ဂံၢ်စၢ်တၢ်ဟးဂီၤန့ၣ် အဝဲသ့ၣ်တတဲဖျါဘၣ် ဘၣ်မနုၤဃိလဲၣ် တအဲၣ်ဒိးလၢအမဲာ်သၣ်ညါကဲဘၣ်ဒီးထံဖိကီၢ်ဖိကမျၢၢ်ကသ့ၣ်ညါထွဲစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် ဂုာ်ကျဲးစၢးတဲဝဲဒၣ်လၢ အပှၤလဲၤတၢ်မဲာ်ညါသ့ၣ် သုတဘၣ်ဒိဝဲဒၣ် video ဘၣ် သုတဘၣ်သူဝဲဒၣ် social media ဘၣ် တဘၣ်ဒိတၢ်ဂီၤမူဘၣ်. ဘၣ်ဆၣ်သနာ်က့ Ukraine ပျၢ်လီၤလၢ drone ဒၣ် drone ဒီးလဲၤဝဲဒၣ်ဒီး video camera record ဘၣ်ဃးတဘျီဃီ Ukraine ပျၢ်လီၤနီၤ. အဝဲသ့ၣ်မ့ၢ်ထံၣ်ဝဲဒၣ် video လၢ Ukraine ပျၢ်လီၤ အပှၤအဂၤပျၢ်လီၤ ပှၤမၤတၢ်ကစီၣ်ပျၢ်လီၤသ့ၣ်တဖၣ်န့ၣ် အဝဲဒၣ် Russia န့ၣ် လူၤ ban ဝဲဒၣ်မ့ၢ်နီၤ လူၤ ban ဝဲဒၣ် လူၤ block ဝဲဒၣ် channel ဟီ မ့ၢ်ပှၤ account သ့ၣ်တဖၣ်န့ၣ်မ့ၢ် အမၤဝဲဒၣ်ကဲန့ၣ်မ့ၢ်နီၤ တအဲၣ်ဒိးဝဲဒၣ်လၢကဲထီၣ်သးဘၣ် ဒ်န့ၣ်မ့ၢ်နီၤ. အဃိန့ၣ်ဒီး video သ့ၣ်တဖၣ်န့ၣ် share ဝဲဒၣ်လၢ North Korea အသုးန့ၣ် ဘၣ်တၢ်မၤသံလၢ Ukraine သ့ၣ်တဖၣ်န့ၣ် လၢခးဝဲဒၣ်လၢ drone အဝဲတစံၣ်အတကျၢၤဘၣ် ဘၣ်ဂၤန့ၣ် ဟးပြံးသးလၢသ့ၣ်ကဆူးဝၣ်ကဆူးလၢအဝဲ snow ခါလးမနုၤမတၤမ့ၢ်နီၤ တၢ်တယာ်တၢ်ဘၣ်ယၤ ပှၤမၢလဲၤတလဲၤန့ၣ်ဧါ. အဃိန့ၣ်ဒီး အဝဲန့ၣ် ကဲထီၣ်သးသပှၢ်ကတၢၢ်လၢ တၢ်ကစီၣ်ပာ်ဖျါဝဲဒၣ် ဒီးအဝဲန့ၣ်န့ၣ် မ့ၢ်နာ်က့ဒီး ခံကၠိဝဲဒၣ်သးတမံဘၣ် ကစဲးဆှၢဒီးဝဲဒၣ် အပှၤဒ်နာ်က့ မ့ၢ်တဲဒီး ကအိၣ်တ့ၢ်ဝဲဒၣ် တၢ်တကလးဘျဲၣ်ဒီး 3000 ဒီး အိၣ်ဒံးတဘျုးကထိဒံးမ့ၢ်နီၤ, အိၣ်ဒံး 7000 8000 ဒံး, အဃိဒီးတၢ်ကတူၢ်ပှဲၤသီလၢ ပတသ့ၣ်ညါဘၣ် နာ်က့ဒုးလိာ်သးကိးမုၢ်နံၤ ဒုးလိာ်သးဆါမး, လၢအပူၤကွံာ်န့ၣ်နီၤ အဝဲသ့ၣ်သုးသ့ၣ်တဖၣ်န့ၣ်မ့ၢ်သံန့ၣ် အဝဲဒၣ် North Korea အသုးမ့ၢ်နီၤ Kim Jong Un အသုးမ့ၢ်သံန့ၣ် ပှၤဂုာ်ကျဲးစၢးလူၤဒွဲၣ်အူဝဲဒၣ်အမဲာ်သၣ် ဒ်သိးသုတပာ်တ့ၢ်ဝဲဒၣ်တၢ်အုၣ်ကီၤသးရ့ ဒ်သိးပတဲန့ၣ်, ဘၣ်ဆၣ်န့ၣ် ကမၤဝဲကိးဒံကိးဂၤန့ၣ် မၤဝဲတဝးဘၣ်, အဝဲန့ၣ် ပာ်ခူသူၣ်ဝဲဒၣ် ပကတဲလဲၣ် အ true identity မ့ၢ်နီၤ, အ true identity ဒီးအဂၤတမံၤန့ၣ် Ukraine ထံၣ်န့ၢ်စ့ၢ်ကီးဝဲဒၣ်လၢ အဝဲဒၣ် သုးလၢအလဲၤဒုးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီး identity ဒ်သိးလၢမ့ၢ်အခိၣ်ဂီၤဟါ အ passport ဟါနီၤ အနီၣ်ဂံၢ်နီၣ်ဒွးလၢအလိၤန့ၣ်, ဒီးဖဲန့ၣ် ထံၣ်န့ၢ်ဝဲဒၣ် information လၢ paper သ့ၣ်တဖၣ်န့ၣ်လၢပှၤတရံးန့ၣ် အမံၤန့ၣ် ပှၤတၢ်ဆီတလဲကီးလၢ Russia ဘၣ်ဆၣ်န့ၣ် အမဲာ်သၣ်န့ၣ်နီၤ တမ့ၢ်ဝဲဒၣ် Russia ဘၣ်, ဒီးအဂၤတမံၤန့ၣ်လၢအ nationality န့ၣ် အဝဲမ့ၢ်ပှၤကညီပှၤကွဲးပညီ, မ့ၢ်ပယီၤပှၤကွဲးပယီၤနီၤ, မ့မ့ၢ်မနုၤမနုၤပှၤကွဲး, ဘၣ်ဆၣ်နာ်က့ အဝဲသ့ၣ် nationality န့ၣ် ပှၤတၢ်တကွဲးအီၤနီတမံၤဘၣ်, တဖျါနီတမံၤဘၣ်, မ့ၢ် Russia မ့ၢ်တရူး မ့ၢ်တၢ်ရ့တဖျါနီတမံၤဘၣ်, ဒီးဘၣ်ဆၣ်နာ်က့လၢ sign မံၤမ့ၢ်နီၤ အိၣ်ဝဲဒၣ်ဒီး signature အလီၢ်န့ၣ် အအိၣ်ဝဲဒၣ်လၢ Korea အကျိာ်န့ၣ်လီၤ. အဃိန့ၣ် တၢ်န့ၣ် တၢ်တူာ်လဲလဲလီၤ ခဲဒၣ်တၢ်မၤကဒါဝဲဒၣ် ပှၤကမျၢၢ်ဖိ ဒ်သိးလၢသုတမ့ၢ်ဝဲဒၣ်တထံၣ် အနီၢ်ကီၢ်ဒီးတၢ်ဂ့ၢ်တၢ်ကျိၤဒီးဟူဟီၣ်ခိၣ်ဒီတဖျၢၣ်လံနီၤ, ဒီး Kim Jong Un ဒီးအဆှၢဒီးအဆှၢဃီၤန့ၢ်ဝဲဒၣ် Russia အသုးဒီး ပှၤသ့ၣ်ညါလၢဟီၣ်ခိၣ်ချၢဒီတဖျၢၣ်လံ ဘၣ်ဆၣ်န့ၣ် အဝဲသ့ၣ်တဖၣ်န့ၣ် လူၤကးဘၢလူၤကးဘၢဝဲဒၣ်လၢမုၢ်တနံၤန့ၣ်, တမ့ၢ်လၢခဲခဲအဖၢမုၢ်ဘၣ်န့ၣ် ခဲခဲအဖၢမုၢ်န့ၣ် တၢ်ကလူၤဟံးန့ၢ်အဂ့ၢ်အဝီ တၢ်ကစံၣ်ညီၣ်အီၤ တၢ်တချုးဘၣ်လၢအဒိတၢ်ဒုးမ့ၢ်ဝံၤလီၢ်ခံန့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်လၢကလူၤသမံသမိးဝဲဒၣ် ကလူၤ investigate ဒၣ် ကဟံးထီၣ်ဘၣ်ဖုးန့ၢ်ဝဲဒၣ် Putin အတၢ်ဂ့ၢ်တၢ်ဝီ North Korea တၢ်ဂ့ၢ်တၢ်ဝီ အဝဲသ့ၣ်ဂုာ်ကျဲးစၢးမၤဟးဂီၤဝဲဒၣ် ပာ်တဒၢဝဲဒၣ် တၢ်မ့ၢ်တၢ်တီသ့ၣ်တဖၣ်န့ၣ်နီၤ, ဒီးဖဲဖဲန့ၣ် လၢပမ့ၢ်သ့ၣ်နီၣ်ထီၣ်က့ၤ လၢအဘူးဝဲဒၣ်လၢ Mongolia လၢအဝဲ Russia မုၢ်ထီၣ်နီၤ လၢပကိးဝဲဒၣ် Siberia န့ၣ် ဒ်သိးပတဲန့ၣ်နီၤ တၢ်လီၢ်သ့ၣ်တဖၣ်န့ၣ်ဟီဒ်န့ၣ် အဝဲ ပှၤ Russia ဖိလၢအဝဲအမဲာ်သၣ် အိၣ်တၢ်ဆိးတၢ်အပိၢ်စၢ်လီၤဝဲဒ်သိးလၢတရူးလိၤလိၤ Korea လိၤလိၤအိၣ်န့ၣ် အဃိန့ၣ် အဝဲဒၣ် Russia န့ၣ် အဂုာ်ကျဲးစၢးမၤဝဲဒၣ်ဒ်သိးလၢ မ့ၢ်ဝဲဒၣ်ပှၤလၢဟဲဝဲဒၣ်လၢ Siberia နီၤ အနီၢ်ကီၢ်ဒ်န့ၣ် တမ့ၢ် Siberia ဘၣ် ပှၤတရၢန့ၣ် အ signature န့ၣ် အိၣ်ဝဲဒၣ်လၢ Korea အကျိာ်န့ၣ်လီၤ. အန့ၣ်တခါနီၤ ပတဲလိာ်သး ဒုးလိာ်သးယၤလိာ်သးသ့ၣ်တဖၣ်န့ၣ် ဒီးအဝဲဒၣ်ပကနၢ်ဟူဘၣ်ဝဲဒၣ်လၢ လၢန့ၣ်ဟီဒ်ဒီးကဆှၢအါထီၣ်သုး လၢန့ၣ်တဂၤဒီးကထီၣ်လၢဟံၣ်ဝါခိၣ်ဒီးတဲကမၤဝံၤတၢ်ဒုး ဒီးအဝဲ ပကတဲလဲၣ် Donald Trump န့ၣ် တဲဝဲဒၣ် ဖဲမဟါကန့ၣ်န့ၣ် အဝဲတဲလီၤကဒီးဝဲဒၣ်လံ လၢသးဆဲးကျိးဆဲးကျါလိာ်သးဒီး Zelensky ဝံၤလံ Zelensky ဘၣ်အိၣ်ကတဲာ်ကတီၤ ဘၣ်မနုၤဃိလဲၣ် တၢ်အသီ 20 တယံာ်လၢၤဘၣ် Zelensky ဧၢ နဘၣ်အိၣ်ကတဲာ်ကတီၤနသးလီၤ ယဲဒုးယကစးထီၣ်မၤဝဲဒၣ် တၢ်မၤဝံၤဝဲဒၣ်တၢ်ဒုးလၢနၤဒီး Russia လၢစီၢ်နီၤခိၣ် ဒီးနၤနာ်က့န့ၣ် နဘၣ်အိၣ်ကတဲာ်ကတီၤသးလၢ နကဘၣ် lose ဝဲဒၣ်န land မ့ၢ်နီၤ နကဘၣ် ဟ့ၣ်ဆီတလဲဧါ ဟ့ၣ်လီၤဧါ မ့ၢ်ဘၣ်ဟ့ၣ်လီၤဧါ မ့ၢ်ဘၣ်ဟ့ၣ်ဆူဧါဝဲဒၣ်န land တနီၤန့ၣ်လီၤ. ဒီးလၢန့ၣ်တခီဒုးဒီးဒုးလဲၤလူၤ လၢန့ၣ်တခီ ခိးဆှၢအါထီၣ်ကဒီးသုး ပှၤလၢအကျဲၤတၢ်ရၢဒီးကတဲာ်ကတီၤသး ဒီးပှၤလၢအဒုးတၢ်ရၢလၢကလူၢ်ဒီးပှၤကီၢ်ရၢ နာ်က့ Russia န့ၣ် ခဲခဲအထီၣ်ဟံးန့ၢ် Ukraine တၢ်လီၢ်သ့ၣ်တဖၣ်န့ၣ် အါထီၣ်အါထီၣ်ကွ့ၢ်ကွ့ၢ်လီၤမ့ၢ်နီၤ တၢ်ဒုးဒုးဆူၣ်ရၣ်အဝဲန့ၣ်လၢတၢ်မၤအသးနးခးယါခး ဒီးအချံလဲၤတၢ်လၢပီၣ်လဲၣ် Mediterranean Sea ဒီးလီၤဘျၢ လဲၤတီတၢ်ဖဲလၢလီၤဘျၢနီၤ မ့ၢ်မတဂၤမၤမတဂၤတသ့ၣ်ညါဘၣ်. အဝဲန့ၣ်တခါ အဝဲန့ၣ်ခဲခဲန့ၣ် ပကလဲၤတဲန့ၢ်ဒီးသးလၢ ပကတဲန့ၢ်သးလၢတၢ်ပိာ်ထွဲလၢအဝဲ မနုၤလဲၣ် တၢ်ပိာ်ထွဲလၢ မ့မ့ၢ်လၢအံၣ်စရ့လးအတၢ်ဒုးဒီး Houthis န့ၣ်နီၤ အပူၤကွံာ် 2 သီန့ၣ် လၢအမဲာ်ညါတသီ 22 သီ ယတဲတၢ်ကစီၣ်န့ၣ် 22 သီအနံၤဖဲဖဲန့ၣ် ပတဲဝဲဒၣ်လၢ Houthis ခးလီၤဝဲဒၣ် အခးဝဲဒၣ် Fatah two မျိာ်လၢ Fatah two မျိာ်န့ၣ်လၢဆူဝ့ၢ် Tel Aviv ဒီးမၤကဒီးလၢလီၢ်ခံတနံၤန့ၣ် အမဲရကၤပျဲလီၤဝဲဒၣ်ကဘီယူၤ လဲၤခးဝဲဒၣ် Yemen လၢအမ့ၢ်ဝဲဒၣ် Houthis ပာ်ဃာ်တၢ်စုဒီး ဘၣ်ယၤယနၢ်ဟူ အံၣ်စရ့လးဒီးခးခး အဝဲဒၣ်အမဲရကၤခးခး ခးဝဲတၢ်တလၢာ်နီတဘျီကလဲၣ်. ဘၣ်မနုၤလဲၣ် စုကဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢ Iran မ့ၢ်နီၤ Iran မၤစၢၤဝဲဒၣ် Houthis ဒီးဖဲလၢ 23 သီ 24 သီအနံၤန့ၣ် အဝဲဒၣ်အမဲရကၤပျဲလီၤဝဲဒၣ်ကဘီယူၤလဲၤခးကဒီးဝဲဒၣ် တၢ်လီၢ်လၢကီၢ်လၢ Yemen အကီၢ် Houthis ပာ်ဝဲဒၣ်စုကဝဲၤတၢ်လီၢ် သိချါတၢ်လီၢ်သ့ၣ်တဖၣ်န့ၣ် အိၣ်ထီၣ်ကဲၤထီၣ် ဒီးလၢအဝဲန့ၣ်န့ၣ် ဖဲဖဲန့ၣ် ခးလိာ်သးနီၤ ဒီးအဝဲ Houthis နာ်က့န့ၣ် ခးထွဲဝဲဒၣ် အမဲရကၤကဘီယူၤခံ ခးဝဲဒၣ်အမဲရကၤကဘီထံ ယူၤဝ့ၢ်ဝီၤ ဟးဝ့ၢ်ဝီၤဝဲဒၣ်လၢ ပီၣ်လဲၣ် Red Sea ပီၣ်လဲၣ် Red Sea ဖဲန့ၣ်မ့ၢ်နီၤ သနာ်က့ဒီး ပကတဲန့ၣ်မးလၢ အဝဲမ့ၢ်ခးဒီးနဂၤဒီသဒၢ လၢအမ့ၢ်ခးနဂၤဒီသဒၢ သနာ်က့ဒီးလၢလီၢ်ခံကတၢၢ်ဒီး ပနၢ်ဟူဘၣ်ဒၣ်လၢအမဲရကၤကဘီယူၤ F-18 လီၤတဲာ်တဘ့ၣ် FS-18 လီၤတဲာ်တဘ့ၣ် ဒီးဘၣ်ဆၣ်န့ၣ်မ့ၢ်လၢ Houthis အီၤဒုးတဲဝဲဒၣ်လၢ သးခးလီၤတဲာ်ဝဲဒၣ်အမဲရကၤကဘီယူၤတဘ့ၣ်လံနီၤ ဘၣ်ဆၣ်နာ်က့ဒီး မ့ၢ်အမဲရကၤတဲဝဲဒၣ်လၢတမ့ၢ်ဘၣ်ဝဲဒၣ်ကဘီယူၤလီၤတဲာ်န့ၣ် အကဲထီၣ်သးလၢ ကဘီယူၤအနီၢ်ကစၢ် အ technical တၢ်ဂ့ၢ်ကီအိၣ်ထီၣ်ဝဲဒၣ်ဒီးလီၤတဲာ်ဝဲဒၣ်န့ၣ်လီၤ. အဃိန့ၣ် တဂၤဂၤလၢ လၢနဂၤဒီးအဲၣ်ဒိးအီၣ်မဲာ်ယဲလၢသးခးလီၤတဲာ် တၢ်အမဲရကၤကဘီယူၤန့ၣ် ပတမ့ၢ်လၢပှၤခးလီၤတဲာ်ညီညီကန့ၢ်နီၤ. အဃိန့ၣ် လီၤတဲာ်ဒီးတဘ့ၣ်ဒီးဘျီဒုဒီး Houthi တဲဝဲဒၣ်လၢသးခး, အမဲရကၤဒီးတဲတမ့ၢ်ဘၣ်နီၤ, ကစၢ်လီၤတဲာ်ဝဲဒၣ်လၢကဲထီၣ်သးလၢ ကဲထီၣ်သးလၢအဝဲပကတဲလဲၣ်, Trump ဟီဒုတဲဝဲဒၣ် Trump လၢ sorry, အမဲရကၤဟီတဲဝဲဒၣ်ကဲထီၣ်သးလၢ technical တၢ်ကီတၢ်ခဲလီၤတဲာ်န့ၣ်လီၤ. ဘၣ်ဆၣ်သနာ်က့ဒီး လီၢ်ခံတၢၢ်န့ၣ် ပနၢ်ဟူဝဲဒၣ်ကစၢ် confirm ဝဲဒၣ်လၢ Houthis အသီတဘျီဒီး လီၤမ့ၢ်သးခးလီၤတဲာ်ဝဲဒၣ်န့ၣ်လီၤ. ခးဝဲလၢမနုၤလဲၣ်သ့ၣ်ညါဘၣ်တၢ် တဲဝဲဒၣ်သးစုကဝဲၤအိၣ်ဂ့ၤအိၣ်ဒီဒူၣ်နီၤ, အိၣ်ဒီဒူၣ်, ဒီးအဝဲဖဲဖဲန့ၣ် ဝ့ၢ်လီၢ်ခံတသီကဒီး အဝဲခးကဒီးဝဲဒၣ်အံၣ်စရ့လး ဝ့ၢ်ခံဖျၢၣ်, ဝ့ၢ် Tel Aviv တဖျၢၣ်, ဒီးဝ့ၢ်တဖျၢၣ်န့ၣ် မ့ၢ်ဝ့ၢ်မတၤလဲၣ် သးပ့ၤနီၣ်မံၤကဲး, ဒီးအဝဲခးဝဲဒၣ်လၢ drone ဒီးခးဝဲဒၣ်လၢမျိာ်စ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ် တဲဝဲဒၣ်လၢ တၢ်စုတၢ်ကဝဲၤအိၣ်ဒီဒူၣ်ဒ်သးကခး ခးကၠူလိာ်သးယဲန့ၣ် သးကခးဝဲဒၣ်တုၤလၢ အဝဲအံၣ်စရ့လးန့ၣ်နီၤ မၤဝံၤဒၣ်တၢ်ဒုးလၢ Gaza ပူၤန့ၣ်လီၤ. ဒီးဘၣ်ဃးတၢ်မၤဝံၤဒၣ်တၢ်ဒုးလၢ Gaza န့ၣ် ဒ်သိးပတဲန့ၣ် 25 သီဒီးတနံၤညါန့ၣ် 25 သီလံ လီၤဂာ်လၢ Donald Trump ဒီး Netanyahu န့ၣ် လီၤဂာ်ကတိၤသကိးဝဲဒၣ်ဘၣ်ဃးလၢတၢ်ဂ့ၢ်လၢ ကဒုးအိၣ်ထီၣ်ဝဲဒၣ် ceasefire လၢ Gaza အပူၤ ဒီးကပျဲက့ၤဝဲဒၣ်ပှၤလၢတၢ်ဖီၣ်ဃာ်န့ၢ်အီၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး ပနၢ်ဟူဘၣ်ဝဲဒၣ်ထဲဒၣ်လီၤလၢ Netanyahu မဟါတနံၤန့ၣ် အိၣ်ဖှိၣ်ဝဲဒၣ်လၢဘျီၣ်ဒိၣ်ပူၤဒီးကတိၤဝဲဒၣ်ဘၣ်ဃးလၢတၢ်ဂ့ၢ်တခါအံၤ လၢတၢ်တဲသကိးဝဲဒၣ်လၢ ceasefire လၢအဝဲဒၣ် Hamas ဒီးအံၣ်စရ့လးန့ၣ် တကဲထီၣ်ဒံးဘၣ်. ဘၣ်ဆၣ်သနာ်က့ဖျါသးလၢ Hamas အတၢ်ဃ့သ့ၣ်တဖၣ်န့ၣ် ထိၣ်ကဆှၣ်လီၤဝဲဒၣ်တနီၤ, မၤလီၤစှၤဝဲဒၣ်တနီၤ ဒီးမၤလီၤစှၤတလၢသီလီၤဒ်ဆံးမး ကကဲထီၣ်ဒီးလဲၣ် ပတသ့ၣ်ညါဘၣ်. လၢန့ၣ်ဟီဒုဒီးအဝဲဒၣ် ပကတဲတမံၤလၢ Donald Trump ဒီးကထီၣ်ကီၢ်ခိၣ်လီၤနီၤ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤသ့ၣ်တဖၣ်ဒီး မ့ၢ်တၢ်လၢအကီက့ၤနီၤ. သနာ်က့ဒီး တၢ်လၢအကဲထီၣ်သးချံဒံးချံဒိးလၢမဟါကအုတတီၤလၢ Hezbollah ဒီးအံၣ်စရ့လးန့ၣ်နီၤ, အဝဲမၤဒီး ceasefire န့ၣ် လၢပဆိကမိၣ်သးလၢကဲထီၣ်သးလိၣ်ထီၣ်သးတသ့ဘၣ်, ကဲထီၣ်သးသတူၢ်ကလာ်ဘၣ်မနုၤအဃိလဲၣ် ဖဲန့ၣ်ဆၢကတီၢ်ဒီး ဘၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢအံၣ်စရ့လးအဂီၢ်လၢ ကဘၣ်လဲၤဆွံလီၤဒီးအသးဒီးလဲၤထီၣ်န့ၢ်ဝဲဒၣ်တၢ်လီၢ်လၢ Golan Heights လၢ buffer zone လၢပကိးဝဲဒၣ်ကစၢၢ် Hormuz ဖဲဖဲန့ၣ်မ့ၢ်နီၤ. သနာ်က့ဒီး ပကကွၢ်သနာ်က့လဲၣ်လဲၣ် လၢတၢ်ဒုးတၢ်ယၤန့ၣ် မ့ၢ်သံသံအဝဲဒၣ်သံအါထီၣ်ဘၣ်ဒိအါထီၣ်ကိးမုၢ်နံၤန့ၣ်လီၤ. ဖဲဖဲအံၤန့ၣ် okay နီၤ, အဝဲဒၣ်ပှၤတနီၤသံကွၢ်ယၤလၢ တဲဝဲဒၣ်ဘၣ်ဃးလၢ Donald Trump ကပှ့ၤဝဲဒၣ် ကဟံးဝဲဒၣ်ကီၢ် Canada န့ၣ်နီၤ, အါစုအါဘျီ ယကနၣ်ကနၣ်တၢ်ကစီၣ်န့ၣ် အလီၤနံၤဘၣ်ယၤအိၣ်တခါက့ၤ, အလီၤဂာ်ဒ်သိးလၢပှၤ မ့ၢ်ကလဲၣ် လၢယၤတဂၤလီၤမ့ၢ်နီၤ လီၤဂာ်ဒ်သိးလၢမ့ၢ်ပှၤသငဲးပၠးဟီဧါ လၢတချုးလၢအဝဲဒၣ် Trump ကတိၤဝဲဒၣ်တၢ်ဂ့ၢ်ဘၣ်ဃးလၢ Panama ထံဘီကျိၤ အဂ့ၢ်လၢ ဖြးစ့ၣ်ဟဲကူၣ်မၤပနံာ်တၢ်ကၤ ဟဲခီဖျိဘၣ်ဝဲဒၣ်အမဲရကၤကီၢ်ဖဲဖဲန့ၣ်တဘိ, ဒီးဘၣ်ဃးဝဲဒၣ်လၢ Greenland ကီၢ်အဒိၣ်ကတၢၢ်လီၢ်ခီၣ်ချၢဒီတဖျၢၣ်လၢဘၣ်တၢ်ပၢအီၤလၢကီၢ် Denmark တဘ့ၣ်, အန့ၣ် Trump တဲဝဲဒၣ်လၢ ဃ့ပှ့ၤဒီးဝဲသီတဘျီလံ, လၢညါန့ၣ် ဃ့ပှ့ၤဝဲတဘျီလံ ဘၣ်န့ၣ်ပှၤတဆါန့ၢ်အီၤဘၣ်မ့ၢ်နီၤ, Denmark တဆါန့ၢ်အီၤဘၣ်. ဘၣ်ဆၣ်သနာ်က့ မ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤပူၤန့ၣ် ခီဖျိသးလၢအဝဲဒၣ် Greenland န့ၣ် အဝဲဘူးဝဲဒၣ်ဒိၣ်လၢကီၢ်အမဲရကၤက့ၤ, ဒီးအဝဲသ့ၣ်မ့ၢ်လဲၤတၢ်က့ၤတၢ်ဒိးချံဒိးကဘီန့ၣ် အတၢ်ဘူးန့ၢ်အီၤလၢအမဲရကၤတခီပၤ, ဒီးတမ့ၢ်လၢ Greenland န့ၣ် အကစၢ်ပၢလီၤအသး ဘၣ်ဆၣ်သနာ်က့ တၢ်မၤစၢၤတဝးဃၣ်ဃၣ်န့ၣ် ဟဲဝဲဒၣ်လၢ Denmark မ့ၢ်နီၤ. အဃိန့ၣ်ဒီး မ့ၢ်ကဲကဲလၢန့ၣ် ဘၣ်တၢ်ပၢအီၤလၢ Denmark လီၤ. ဘၣ်ထွဲဘၣ်ဃးဝဲဒၣ်လၢ Denmark လီၤ, ကဲဝဲဒၣ် Denmark တၢ်လီၤ. ဘၣ်ဆၣ်သနာ်က့ဒီး Trump အီၤဒုးတဲဝဲဒၣ် သးမ့ၢ်ထီၣ်ဝဲဒၣ်ကီၢ်ခိၣ် တယံာ်ဘၣ်န့ၣ် သးကထီၣ်လီၤဒီး နီၢ်ကီၢ်ဒီးအမဲတနၢၤလံ ကထီၣ်ဆ့ၣ်နီၤလၢဟံၣ်ဝၣ်ခိၣ်ဒီး ကဘၣ်မ့ၢ်လၢ January အသီ 20 ဒ်သိးပသ့ၣ်ညါအသိးန့ၣ်, ဒီးတဲဝဲဒၣ်သးမ့ၢ်ထီၣ်န့ၣ်နီၤ ခဲခဲန့ၣ် Trump တဲလီၤတၢ်ကိးမုၢ်နံၤလီၤ, အဝဲကမၤတၢ်မနုၤ ကမၤတၢ်မနုၤနီၤ, ဒီးကွၢ်ဃီၣ်စၢကွၢ်လၢမ့ၢ်ထီၣ်ဒီးမ့ၢ်အမၤဝဲ ကကဲထီၣ်ဆံးဆံးယါ ပဘၣ်အိၣ်ခိးကွၢ်ဒီးထံၣ်ဒီး ဘၣ်ဆၣ်န့ၣ် ကမၤတၢ်ဒီဒူၣ်ညါနီၤ, တၢ်လၢအတတဲဘူးဝဲလၢအပူၤကွံာ်နီတဘျီဖဲလၢ အလီၤဆွဲၣ်မဲ အလီၤစံယဲယဲဆၢကတီၢ်လၢမၤတၢ်ဃုထၢန့ၣ် ကထီၣ်မး အဝဲတဲဝဲဒၣ်အိၣ်ကဒီးဘၣ်ဃးလၢ ခဲခဲန့ၣ် ဃ့ပှ့ၤဝဲဒၣ် တမ့ၢ်ဃ့ပှ့ၤဘၣ် Canada န့ၣ် အဃ့ပှ့ၤဘၣ် အတဲဝဲဒၣ်က့ ဟဲတဲဝဲဒၣ် Canada တဘ့ၣ်ဒီး တဲဝဲဒၣ်အိၣ်ဘူးဒီးပထံပကီၢ်လီၤဒီး တဲဝဲဒၣ် ပာ်ဖှိၣ်ညီသးဒီးအမဲရကၤတဘ့ၣ်ဃီမး ဒီးမၤက့ၤဝဲဒၣ် state 51 မ့ၢ်နီၤ, ဘၣ်မနုၤဃိလဲၣ် အဝဲဒၣ် အမဲရကၤဟီဒုး state အိၣ်ဝဲဒၣ် 50 ယါနီၤ, အဃိန့ၣ် တဲဝဲဒၣ် မၢ အကတိၤဝဲဒၣ် တဲဝဲလၢ Trudeau အမဲာ်ညါလိၤလိၤလီၤနီၤ, တဲဝဲဒၣ်လၢအမဲရကၤဝဲလၢ sorry Canada ကီၢ်ခိၣ်အမဲာ်ညါလိၤလိၤလီၤနီၤ, တၢ်အါနၢ်ပာ်နၢ်အိၣ်လၢနီတစဲးဘၣ်, တဲတၢ်ဖဲ ဘၣ် ဒွးဝဲဒၣ်လၢတၢ်ကဲထီၣ်ကီၢ်ခိၣ်လၢစိကမီၤအိၣ်လၢလၢပှဲၤပှဲၤလီၤဒီး ကွၢ်လၢသးဆိကမိၣ်ထီၣ်လၢသးလီၤကီတၢ်န့ၣ် သးကဘၣ်န့ၢ် သးမၤတၢ်ကဘၣ်န့ၢ် အဆိကမိၣ်ဒီး အဆိကမိၣ်ထီၣ်ဝဲလၢတၢ်လၢအကဘၣ်မၤန့ၢ်ဝဲဒၣ်ဒ်သိးလၢ တဲလဲၣ် ဒ်သိးလၢဟီၣ်ခိၣ်ချၢဒီတဖျၢၣ်မ့ၢ်ဂ့ၤ အပှၤထံဖိကီၢ်ဖိန့ၣ် ကထံၣ်ဝဲလၢ Trump န့ၣ် မ့ၢ်အမၤတၢ်သ့တဲလဲၣ် အမၤတၢ်န့ၢ်ညီတပှၢ်တၢၢ် ဒီးကမၤတၢ်ဝဲန့ၣ်ဝဲန့ၣ် မ့ၢ်အကဲထီၣ်ကဲထီၣ်ဒီးပသ့ၣ်ညါဘၣ်လၢ တဘျီတခီၣ်ဒ်သိးပတဲန့ၣ် တၢ်လၢတၢ်တဲပျံၤန့ၣ် နတဲပျံၤပှၤညီ အတၢ်လၢပှၤပျံၤတၢ်က့ၤ တၢ်လၢတၢ်အူပြိန့ၣ် နမၤပှဲၤထီၣ်ပှဲၤထီၣ်သ့ၣ်ညါ နမ့ၢ်အူအါတလၢဒီး ပှၤကနၣ်မုာ်က့ၤ အပိၢ်စၢ်က့ၤန့ၣ်မ့ၢ်နီၤ. အဃိန့ၣ် အဝဲထံၣ်လိာ်သးဒီး အဝဲဒၣ် Trudeau နီၤ အဝဲဒၣ် Justin Trudeau လၢ Canada ကီၢ်ခိၣ်နာ်က့န့ၣ် တဲဝဲဒၣ် လီၤဆီဘၣ်ဝဲဒၣ်နကီၢ်တဘ့ၣ်န့ၣ် နပာ်ဖှိၣ်က့ၤဒီးယကီၢ်ဝံၤလီၤ တဲဝဲဒၣ် ဒုးကဲထီၣ်ဝဲဒၣ်လၢအမဲရကၤ state 51 ဘ့ၣ်န့ၣ်လီၤ. အဃိန့ၣ် လိၤတလိၤလၢ Canada ကကဲထီၣ်ဝဲဒၣ်အမဲရကၤ state ခံဘ့ၣ်တဘ့ၣ် sorry, state 51 ဘ့ၣ်ယါညါနီၤ အဝဲန့ၣ်န့ၣ် ဘၣ်ဆၣ်သနာ်က့ ယဆိကမိၣ်သးလၢတခါဒီး အဝဲ တညီဒိၣ်ဒိၣ်ဘၣ်မ့ၢ်နီၤ သနာ်က့န့ၣ် ညီတညီပတသ့ၣ်ညါဘၣ်တၢ်ဆၢတလၢမ့ၢ်မၤသးသ့ ကိးဆၢတၢ်ဒဲးလီၤ ပကဘၣ်ကွၢ်ဆၢကွၢ်ဒီးတထံၣ်ဒီး ဒီး မဟါကအုကဲထီၣ်ဒီးသးလံဘၣ်ဃးဝဲဒၣ်လၢထံဘီကျိၤ အဝဲဒၣ် Panama ခါန့ၣ်မ့ၢ်နီၤ နာ်က့တၢ်တခါန့ၣ်ဝဲဒီး ပတဲတ့ၢ်မးလၢ အမ့ၢ်အအိၣ်ဝဲဒၣ်လၢ အမဲရကၤ ပမ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤန့ၣ် Panama ထံဘီကျိၤလၢ ပှၤဘၢၣ်ဖျိဝဲဒၣ်ပှၤမၤပနံာ်တၢ်ကၤ ပှၤလၢ France ဟဲမၤဝဲဒၣ်ဒီး ဘၣ်မနုၤအဝဲသ့ၣ်အိၣ်တၢ်အၢၣ်လီၤမ့ၢ်နီၤ အိၣ်တၢ်အၢၣ်လီၤ တမ့ၢ်လၢအိၣ်ဟဲမၤယဲၢ်တသ့ဘၣ် အမဲရကၤမ့ၢ်ဟဲခွဲးဒၣ်ယာ်ဝဲန့ၣ် သနာ်က့ဒီး Donald Trump ဝဲဒၣ်အ့ တလိၣ်က့ၤကွၢ်တၢ်စံၣ်စိၤတဲစိၤဘၣ် တလိၣ်ကွၢ်မတၤဒ်တၢ်အၢၣ်လီၤအီလီၤဘၣ် ခဲခဲန့ၣ် ယထီၣ်လံ ယထီၣ်လံအဃိန့ၣ်နီၤ ယအိၣ်တၢ်စိတၢ်ကမီၤလီၤနီၤ အဝဲဒၣ်တလိၣ်က့ၤကွၢ်တၢ်စံၣ်စိၤ တလိၣ်က့ၤကွၢ်တၢ်အၢၣ်လီၤသ့ၣ်တဖၣ်ဘၣ် အိၣ်လၢယကီၢ်န့ၣ် ယကဘၣ် control ယကဘၣ်ပၢလီၤ ဘၣ်မနုၤအဃိလဲၣ် တဲဝဲဒၣ် သးချံသးကဘီလ့ထီၣ်လ့လိၤဖဲန့ၣ် တဲဝဲဒၣ် France န့ၣ် ဆးဝဲဒၣ်စ့ အ့ၣ်သ့ၣ်တၢ်ခိတၢ်သွဲသ့ၣ် လၢအမဲရကၤချံကဘီန့ၣ် ဒိၣ်ဒိၣ်မးမ့ၢ်နီၤ အဃိသတးန့ၣ် လိၤတလိၤလၢသးကသ့ဝဲဒၣ် အဝဲဒၣ် Panama ထံဘီကျိၤလၢလ့ထီၣ်လ့လိၤဝဲဒၣ်ဖဲန့ၣ်လီၤ. အဃိန့ၣ် တၢ်ခါဒီးအိၣ်ဝဲဒၣ်နံၣ်ဖးယံာ်လံ အိၣ် ဘၣ်ဆၣ်န့ၣ်တဲဝဲဒၣ်က့န့ၣ်မ့ၢ်နီၤ ဆိကဲထီၣ်ကဲထီၣ် ပဘၣ်ကွၢ်ဒီးထံၣ်ဒီး တၢ်အိၣ်ဒံးဝဲဒၣ်လၢတၢ်ရဲၣ်တၢ်ကျဲၤသ့ၣ်တဖၣ်လၢအကထီၣ်ဒီးကမၤဝဲဒၣ် ဒီးအဂၤတမံၤဖဲမဟါကအု ပတဲဝဲဒၣ် Canada နီၤ Canada ဝံၤလံ သနာ်က့ဒီးတဲဝဲဒၣ်ဒ်န့ၣ် ကဲထီၣ်ကဲထီၣ် ဆိသးလၢကဲထီၣ်သးသ့ဘၣ် Canada ဒၣ်န့ၣ် မ့ၢ်က့ၤကွၢ်လၢဟီၣ်ခိၣ်န့ၣ် အလဲၣ်န့ၢ်ဝဲဒၣ်အမဲရကၤဒံးမ့ၢ်နီၤ အဃိသတးန့ၣ် အဝဲကဒုးကဲထီၣ်ဝဲဒၣ်လၢအမဲရကၤ state 51 ဘ့ၣ်န့ၣ်ဒီး ပဘၣ်အိၣ်ခိးကွၢ်နာ်က့ ဆိကမိၣ်သးလၢတညီဘၣ် ဒီး Trump ဒီးအကပၢဝဲဒၣ်လွံၢ်နံၣ်လီၤ တၢ်လွံၢ်နံၣ်န့ၣ် တမ့ၢ်တၢ်လၢအယံၤဘၣ် နကမၤတၢ်ဒီဒူၣ်ဒီထၢန့ၣ် အထံၣ်ထါယံၤမ့ၢ်နီၤ တနံၣ်ခံနံၣ်န့ၣ် ကကဲထီၣ်ပှဲၤတခါခံခါ တနံၣ်ခံနံၣ်ကကဲထီၣ်အခါပှဲၤဆံပှဲၤကယၤ ဘၣ်ဆၣ်နာ်က့ အထံၣ်ထါယံၤ ဒီးအဂၤတမံၤန့ၣ် ပနၢ်ဟူစ့ၢ်ကီးဝဲဒၣ်လၢခဲခဲ ပကတဲဝဲဒၣ်လၢ မဟါကအု Trump ကတိၤလီၤစ့ၢ်ကီးတၢ်ဒီးတဲဝဲဒၣ်လၢဘၣ်ဃးဝဲဒၣ်လၢသးမ့ၢ် တၢ်ခါန့ၣ်ဒီးအအၢၣ်လီၤဝဲဒၣ်လၢအပှၤထံဖိကီၢ်ဖိလၢအလီၤဆွဲမဲဆၢကတီၢ်လံမ့ၢ်နီၤ ဘၣ်ဃးဝဲဒၣ်လၢတၢ်မုၢ်တၢ်ခွါ တၢ်မုၢ်တၢ်ခွါလၢပကိးဝဲဒၣ် rainbow တခါဃီမနုၤလဲၣ် L L ဃီဒ်နီၤ တၢ်တခါယမ့ၢ်ကိး ယထးခိၣ်ဘျးမးမး အယဲၢ်ပှၤပိာ်မုၣ်ပိာ်ခွါ ပှၤကဲ gay ဟး ပှၤကဲမတၤဒုကျါန့ၣ်မ့ၢ် တရၢန့ၣ်မ့ၢ် အဝဲ ကိးယလဲၣ် LGBT ဟး ပကိးအိၣ်တခါမ့ၢ်နီၤ အဝဲ Trump တဲဝဲဒၣ်လၢ သးမ့ၢ်ထီၣ်ဝဲဒၣ်လၢခံဆ့ၣ်နီၤတဘျီဃီပူၤန့ၣ် သးကစးထီၣ်မၤဝဲဒၣ်တၢ်ခဲန့ၣ် အဆိကတၢၢ်စ့ၢ်ကီးလီၤလၢ တၢ်လၢကီၢ်အမဲရကၤန့ၣ် တဲဝဲဒၣ် ပှၤအိၣ် ပှၤတၢ်မိၣ်တၢ်ဖးအိၣ်ဝဲဒၣ်ခံကလုာ်လီၤ အိၣ်ဝဲဒၣ်ပိာ်မုၣ်ဒီးပိာ်မုၣ်လီၤ မ့ၢ်ပိာ်ခွါဒီးပိာ်ခွါလီၤ တဲဝဲဒၣ် မုၢ်စ့ခွါစ့တအိၣ်ဘၣ် ခွါစ့မုၢ်စ့တဘၣ်အိၣ်ဘၣ်နီၤ အဃိန့ၣ် တၢ်ခံတၢန့ၣ် သးကစးထီၣ်မၤဝဲဒၣ်လၢ အပျးတဘျီဃီလီၤမ့ၢ်နီၤ တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢၤဘၣ်မနုၤအဃိလဲၣ် ခဲခဲန့ၣ် ခီဖျိသးလၢ မနုၤ right မနုၤ right အိၣ်တုၤလၢပှၤတရၢန့ၣ်အ right မ့ၢ်နီၤ အိၣ်တုၤလၢ rainbow right သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အဖီခိၣ်န့ၣ်ဒီး နကထံၣ်ဘၣ်ဝဲဒၣ်လၢ ကၠိပူၤယီၤ မ့ၢ်မတၤဒု high school ဧါ မ့ၢ်ကၠိဧါ လၢသုးကျါ လၢတၢ်ဖံးတၢ်မၤဖဲလဲၣ် ပဒိၣ်ပပှၢ် အအိၣ်ယီၤအသးမ့ၢ်နီၤ Trump တဲဝဲဒၣ်သးမ့ၢ်ထီၣ်တပှၢ်တၢၢ်တၢ်သ့ၣ်တဖၣ်န့ၣ် တအိၣ်လၢၤဘၣ် သးကမၤလၢအပျးလီၤမ့ၢ်နီၤ မ့မ့ၢ်သုးဒီးပိာ်မုၣ်ဒီးပိာ်မုၣ်လီၤ တမ့ၢ်လၢပိာ်မုၣ်လဲၤအိၣ်လၢပိာ်ခွါကျါတမ့ၢ်ဘၣ် ပိာ်ခွါလဲၤအိၣ်လၢပိာ်မုၣ်ကျါ ယတန့ၢ်လၢၤဘၣ် မ့ၢ်ပိာ်ခွါဒီးပိာ်ခွါလီၤ အဃိန့ၣ် တၢ်လၢကဘၣ်အိၣ်န့ၣ်ဝဲဒၣ်ပိာ်မုၣ်ဒီးတမျိုး ပိာ်ခွါတမျိုး ခံမျိုးလီၤ အဂၤတအိၣ်ဘၣ်အိၣ်ဝဲဒၣ်ဘၣ်လီၤ ပတုၤလၢကၠိကီၢ်သ့ၣ်တဖၣ်န့ၣ်နီၤ တၢ်တဘၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်ဘၣ်မနုၤအဃိလဲၣ် မုၢ်မဆါတနံၤညါအံၤ ပှၤလၢအအိၣ်ဝဲဒၣ်လၢအမဲရကၤမ့ၢ် Canada မ့ၢ်ထံကီၢ်လၢအအိၣ်ဝဲဒၣ်ဒီး ပာ်လီၤသးလၢ democracy ဟ့ၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ်ဒီး အိၣ်ပျဲဝဲဒၣ် policy လၢဒုးဖျိဝဲဒၣ်လၢဟ့ၣ်ဝဲဒၣ်တၢ်ခွဲးယာ်လၢပှၤသ့ၣ်တဖၣ်န့ၣ်အဂီၢ်န့ၣ် ကထံၣ်ဘၣ်ဝဲဒၣ် အဝဲသ့ၣ် rainbow sign နီၣ်တယၢ်သ့ၣ်တဖၣ်န့ၣ် ကအိၣ်လၢကျဲပာ် အိၣ်လၢကၠိကပၤ အိၣ်တလံၣ်လီၤန့ၣ်ဧါ ကိးညါတလဲၤအိၣ်တုၤဝဲဒၣ်လၢကၠိဘါယွၤပူၤဘၣ်နီၤ အအိၣ်တလံၣ်လီၤအဃိန့ၣ် တၢ်သ့ၣ်တဖၣ်န့ၣ်တဘၣ်အိၣ်လၢၤဘၣ် အဃိန့ၣ် မ့ၢ်ကွၢ်တကပၤဒီး မ့ၢ်တၢ်လၢအဂ့ၤလီၤ ဘၣ်ဆၣ်န့ၣ်ကကဲထီၣ်နာ်က့ဒီး မ့ၢ်စ့ၢ်ကီးတၢ်လၢအကီလီၤ ဘၣ်မနုၤအဃိလဲၣ် ထံဖိကီၢ်ဖိအမျးကယၤအိၣ်ဝဲဒၣ်ဒီဒူၣ်လၢအဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်ဟူးဂဲၤဝဲဒၣ်နီၤလၢ ကန့ၢ်ဝဲတၢ်ခွဲးတၢ်ယာ်ဒီးန့ၢ်ဘၣ်ဝဲဒၣ်လံ ဒီးခဲအံၤ Trump မ့ၢ်ထီၣ်ဒီး Trump ကမၤဟးဂီၤန့ၣ်ခဲန့ၣ် ကတခူၣ်လီၤဒီးအသးတပျၢ်ဒံးမ့ၢ်နီၤ ဘၣ်ဆၣ်နာ်က့ဒီး တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢ policy ဒီးပှၤကမျၢၢ်ဖိထံဖိကီၢ်ဖိန့ၣ် ကဘၣ်အိၣ်လၢ policy တၢ်ဖီလာ် မ့ၢ်န depression ကအိၣ်နၤ မ့ၢ်န homo ကဆ့ဧါ မ့ၢ်နကမၤသံလီၤနသးဒီး အဝဲ Trump နၢ်တပၢၢ်ဘၣ်နီၤ တၢ်လၢအဂ့ၤကတၢၢ်န့ၣ် Trump ကမၤဝဲဒၣ်ဒ်န့ၣ်လီၤ. အဃိန့ၣ် တဘၣ်ယီသးလၢၤဘၣ် ကၠိကီၢ်မနုၤတၢ်သ့ၣ်တဖၣ်တဘၣ်အိၣ်လၢၤဘၣ် နီၣ်တယၢ်တဘၣ်ဟးဘျးလိာ်သးလၢၤဘၣ် အဝဲန့ၣ်ကမၤဝဲဒၣ်လၢအပျး တဲဝဲဒၣ်လၢအခီၣ်ထံးလံ အဃိဒီး ထီၣ်လၢကမၤဝဲဒၣ်သပှၢ်ကတၢၢ်န့ၣ်လီၤ. ဒီးအဂၤတမံၤ နီၢ်တနံၤညါ ပနၢ်ဟူစ့ၢ်ကီးဝဲဒၣ်လၢ အဝဲတၢ်ကစီၣ်ပာ်ဖျါဝဲဒၣ်လၢ Joe Biden ပျဲဝဲဒၣ်ပှၤထီၣ်ဖိလၢအမၤတၢ်ကမၣ်ဃၢ 37 ဂၤ ခဲလၢာ်ခဲဆ့န့ၣ် အိၣ်ဝဲဒၣ်အဂၤ 40 ပှၤထီၣ်ဖိအဂၤ 40 န့ၣ် မ့ၢ်ပှၤထီၣ်ဖိမနုၤလဲၣ် မၤဝဲဒၣ်တၢ်ကမၣ်လၢအဃၢဒိၣ်မးလၢတုၤလၢ တၢ်ဘၣ်ဟ့ၣ်အီၤဝဲဒၣ်သ့ဒါန့ၣ်လီၤ. တၢ်ကဆဲးသံအီၤလၢကသံၣ်မ့ၢ်နီၤ ဘၣ်မနုၤအဃိလဲၣ် ဆၢကတီၢ်မုၢ်မဆါတနံၤညါန့ၣ် ထံကီၢ်အိၣ်ဝဲဒၣ်တနီၤလၢ ပကတဲစံၣ်ညီၣ်သံတၢ်ဒ်အံၤအိၣ် တနီၤဒ်တအိၣ်လၢၤဘၣ် ဘၣ်ဆၣ်န့ၣ် အမဲရကၤန့ၣ်အိၣ်ဒံး အမဲရကၤန့ၣ်အိၣ်ဒံးဒီး ဘၣ်ဆၣ်သနာ်က့ဒီး ဖျါသးလၢ မ့မ့ၢ်လၢအဝဲ Joe Biden အစိၤခဲခဲအံၤဒ်န့ၣ် Joe Biden ဟီဒ်န့ၣ် အဝဲပျဲလီၤဝဲဒၣ်ပှၤ 37 ဂၤလၢပှၤ 40 အကျါ 37 ဂၤဒ်သိးလၢ တချုးဒံးဝဲဒၣ်လၢ Trump ထီၣ်ဒီးဝဲန့ၣ်လီၤ. ဘၣ်မနုၤဃိလဲၣ် Trump န့ၣ်ထီၣ်ဝဲဒၣ်ဝံၤလံ, sorry sorry ထီၣ်ဝဲဒၣ်ဝံၤဒံးဘၣ်, Trump အီၤဒ်န့ၣ် တဲဝဲဒၣ်ဝံၤလံ, လၢသးမ့ၢ်ထီၣ်ဝဲဒၣ်ကီၢ်ခိၣ်မူးမူးနီၢ်နီၢ် 100% လံန့ၣ် အဝဲသးက လၢ ပှၤလၢအမၤတၢ်ကမၣ်ဒ်အံၤသ့ၣ်တဖၣ်န့ၣ် သးကလူၤသမံသမိးက့ၤနီၤ, ကစံၣ်ညီၣ်သံ, အကဟဲက့ၤကၠီၤကဒါက့ၤဝဲဒၣ် ဘၣ်မနုၤဃိလဲၣ် အအိၣ်ဒံးအအိၣ်ဒံး အမဲရကၤကီၢ်ပူၤန့ၣ် ဘၣ်ဃးလၢတၢ်စံၣ်ညီၣ်သံပှၤညီလၢသံဒါ ဆဲးသံပှၤညီလၢကသံၣ်ဒီးအိၣ်ဒံး, ဘၣ်ဆၣ်သနာ်က့ အဝဲအသဟီၣ်ကၢ်လီၤ. Trump တဲဝဲဒၣ်ဝံၤလံလၢအဝဲလီၤဆွဲမဲာ်ဆၢကတီၢ်န့ၣ်လံ တဲဝဲဒၣ်လၢ သးမ့ၢ်ထီၣ်ဘၣ်ကီၢ်ခိၣ်သပှၢ်ကတၢၢ်န့ၣ်ဒီး တၢ်ဂ့ၢ်တၢ်ကျိၤလၢပှၤမၤလၢအမၤတၢ်ကမၣ်ဃၢမၤတရီတပါတၢ်မၤသံတၢ်ဒိၣ်ဒိၣ်မုၢ်မုၢ် လၢကြၢးဟ့ၣ်ဝဲဒၣ်တၢ်စံၣ်ညီၣ်သံတဖၣ်န့ၣ် သးကဟဲက့ၤမၤဃံးထီၣ်ဝဲဒၣ်, ကဝဲဟဲက့ၤသူကဒါဝဲဒၣ်ကန့ၣ်ဒံးအလီၢ်ဒံး. အဃိန့ၣ်ဒီး အဝဲဒၣ် Joe Biden န့ၣ် ပျဲလီၤဆိဝဲဒၣ်ပှၤ 37 ဂၤအံၤ, ပာ်တ့ၢ်ဝဲဒၣ်သၢဂၤလၢ ပျဲဝဲဒၣ်တသ့လၢၤဘၣ်. ပှၤ 37 ဂၤန့ၣ် ပျဲစံးတၢ်န့ၣ် ပျဲက့ၤလၢဟံၣ်တမ့ၢ်ဘၣ်. ခီပညီလၢအဝဲန့ၣ် အဝဲသ့ၣ် 37 ဂၤန့ၣ် အမံၤအိၣ်ဝဲဒၣ်လၢတၢ်ကဘၣ်ဆဲးသံအီၤလၢကသံၣ်န့ၣ် တၢ်ထုးကွံာ်အီၤလၢတၢ်ဆဲးသံအီၤလၢကသံၣ် ဘၣ်ဆၣ်န့ၣ်ဒီး ကဘၣ်အိၣ်ဝဲဒၣ်လၢထီၣ်ပူၤယိယိကဲကဲန့ၣ် တုၤလၢအသံတစိၤသးန့ၣ်လီၤ. တမံၤလီၤလၢတၢ်တဆဲးသံအီၤလၢကသံၣ်လၢၤဘၣ်န့ၣ်လီၤ. အဃိဒ်သိးပတဲန့ၣ် အဝဲဒၣ် Joe Biden အီၤဒ်တဲဝဲဒၣ်လၢ ဘၣ်နၢ်ဟူဝဲဒၣ်ဒ်န့ၣ်အဖီခိၣ်ဒီး အဝဲမၤဝဲဒၣ်ဒ်သိးလၢပျဲလီၤဝဲဒၣ်န့ၣ်လီၤ. အဃိန့ၣ် Donald Trump သးတမံဝဲဘၣ်မ့ၢ်နီၤ လၢတၢ် မ့မ့ၢ်တဲလၢ Donald Trump သးတမံဝဲဒၣ် Joe Biden တၢ်ဖံးတၢ်မၤဘၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢလီၤ. ခဲခဲဒီး ဒ်သိးပတဲန့ၣ်နီၤ တၢ်ဆၢကတီၢ်ဘူးထီၣ်ဘူးထီၣ်လံ ပကထံၣ်ဘၣ်ဝဲဒၣ်တၢ်အသီသီလၢပဒိၣ်ကထီၣ်ဝဲဒၣ်လၢအသီတဖုလၢ ကီၢ်အမဲရကၤလၢအမ့ၢ်ဝဲဒၣ် Trump ဒီးဘၣ်ဃးလၢ Elon Musk အတၢ်ဟူးတၢ်ဂဲၤနီၤ Elon Musk န့ၣ် ကကွၢ်ထွဲဘၣ်ဃးလၢကျိၣ်စ့တၢ်ဂ့ၢ်ကီလၢ local government သ့ၣ်တဖၣ်န့ၣ်နီၤ အကဘၣ် take control ဝဲဒၣ် ကဘၣ်သူအံၤလဲၣ် ကဘၣ်မၤအါထီၣ်ကလဲၣ် အဃိဒီးအဝဲတၢ်တိၢ်လိာ်သးဒီး အဝဲဒၣ်သထ့တဂၤန့ၣ် တၢ်ဘၣ်မဲာ်နီၤ. အဃိဒီးပကထံၣ်ဘၣ်ဝဲဒၣ်တၢ်အသီသီလၢဆူမဲာ်ညါနီၤ တၢ်ဂ့ၤဒ်ကအိၣ် တၢ်အရှုံးအရှဲးဒ်ကအိၣ်ကစီဒီလီၤ အဂ့ၤခဲလၢာ်တမ့ၢ်ဘၣ် ဘၣ်မနုၤဃိလဲၣ် တၢ်လၢ Trump တဂၤန့ၣ်ဟီဒီး ဒ်သိးပတဲန့ၣ် အဝဲဆိကမိၣ်တၢ်လၢယကဘၣ်န့ၢ်ဘၣ်န့ၣ် ယကဘၣ်န့ၢ်ဘၣ်နီၤ အဝဲဒၣ်စံးဘှီယ့တမါ တၢ်ဖံးတၢ်မၤ မုၢ်ကျိၤဝဲၤကွာ် တၢ်ဟူးတၢ်ဂဲၤ ထံရူၢ်ကီၢ်သဲး တၢ်တခါလၢ်လၢ်လၢမ့ၢ်ဘျီးတံၢ်ဝဲဒၣ် အဝဲစံးဘှီယ့အကျဲလၢကီၢ်အမဲရကၤ ကမၤနးဝဲဒၣ်အမဲရကၤန့ၣ် အဝဲကဘၣ်ဆီတလဲဝဲဒၣ် ဘၣ်မနုၤဃိလဲၣ် အၢၣ်လီၤဝဲဒၣ်လၢ Make America Great Again MAGA အဃိန့ၣ် ကဘၣ်မၤဝဲဒၣ်ဒ်သိးလၢတၢ်အၢၣ်လီၤအသိးန့ၣ်လီၤ. ယကကွၢ်ဝဲဒၣ်ဖဲ comment စဲးပှဲၤနီၤ ဟ့ၣ်တၢ်ဆၢကတီၢ်စဲး အမ နေ့တိုင်းပြောပေးပါ အမြဲတမ်းအားပေးနေတယ် ဟုတ်တယ်နော် ကျေးဇူးတင်ပါတယ် အမလည်း တခါတလေ မအားဘူးနော် ခဲခဲဟီဒု ယတချုးဘၣ်နီၤ ကီၢ်န့ၣ် အဝဲ ယဆိကမိၣ်သးလၢ Thank you so much. Good morning, teacher. Merry Christmas. Same to you နော်. Which topic I'm running? သ့ၣ်ညါဘၣ် ယတဲဒၣ်တခါအံၤ topic မနုၤလၢသ့ၣ်ညါပာ်ဒီဒူၣ်ဒီထၢ please. ဖဲဖဲန့ၣ်နီၤ အဝဲတဲဝဲဒၣ် ယမ့ၢ်စံးခါလီၤမၢ်လိာ်ဒီး အဝဲတဲဝဲဒၣ်ဘၣ်ဃးလၢ 69 million န့ၣ် အဝဲမ့ၢ်ဝဲဒၣ်ပှၤ LGBT ပှၤလၢအမုၢ်မုၢ်ခွါခွါယီသးတရၢန့ၣ်မ့ၢ်နီၤ rainbow sign တကျါန့ၣ် တဲဝဲဒၣ်အိၣ်ဝဲဒၣ် 69 million ညါ အဃိန့ၣ် တနီၣ် easy ဘၣ် ယဲနာ်က့ ယဆိကမိၣ်သးလၢတ easy ဘၣ်. ဒီးတၢ်တခါအံၤန့ၣ် ဘၣ်မနုၤဃိလဲၣ် ပှၤ LGBT တရၢန့ၣ် ကန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ် ဂုာ်ကျဲးစၢးဝဲဒၣ်အန့ၢ်ဖးအါညါ အတၢ်ဘီန့ၣ်ဒီး အဝဲဒၣ်နမ့ၢ်လဲၤမၤနီၣ်က့န့ၣ်စ့ၢ်ကီးန့ၣ်ဒီး ကတခူၣ်လီၤ ကခူၣ်လီၤအသးတပျၢ်န့ၣ်မ့ၢ်နီၤ. အဝဲဒၣ်ဘၣ်မနုၤဃိလဲၣ် ယတနၢ်ပၢၢ်ယံၣ်ဘၣ် ယဲဘၣ်ဃးလၢပှၤသ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်လၢ စဲအ့ၣ်လၢကသံၣ်သရၣ်အ line တခီပၤန့ၣ် ဘၣ်ဃးလၢ homo နီၤ ပှၤပိာ်မုၣ်တနီၤနီၤန့ၣ် အ homo ကဲလၢပိာ်ခွါ အဃိန့ၣ် သးလီၤပိာ်ခွါ ဒီးပှၤပိာ်ခွါတနီၤနီၤ ဟဲအိၣ်ဖျဲၣ်လၢပိာ်ခွါ အ homo ကဲလၢပိာ်မုၣ် ဘၣ်သးကဲဒီးပိာ်မုၣ် ဒီးအဝဲသ့ၣ်ဟီန့ၣ် တနီၤနီၤန့ၣ် အဝဲသ့ၣ်န့ၣ် အိၣ်ဝဲဒၣ်လၢ community ကျါသ့ၣ် မ့ၢ်အကဲထီၣ် depression ဟီ မ့ၢ်အကဲထီၣ်သးတၢ်ဆါဟီ မၤသံလီၤက့ၤသး ပှၤ bully ဟးလၢပှၤကျါ ဟးလၢပှၤကျါတဘူၣ်ဘၣ်နီၤ တန့ၢ်တၢ်ဖံးတၢ်မၤအမနုၤမတၤသ့ၣ်တဖၣ် တၢ်ခဲခဲအံၤသ့ၣ်ညါလၢၤဘၣ်နီၤ ယီသးဒီးတၢ်အၢတၢ်သီဒီးတၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီမနုၤခွဲးယာ်သ့ၣ်တဖၣ်ဖီခိၣ် ဒီးအဝဲသ့ၣ်တရၢဒ်ဆိသး ပှၤမ့ၢ်က့ၤမၤကဲအံၤဒီး ဟးလၢပှၤသီပှၤကျါတဘူၣ်လၢၤဘၣ် တၢ်ခွဲးတၢ်ယာ်တအိၣ်လၢၤဘၣ်ဒီး ကမၤသံလီၤဒီးအသးတဘျုး တဘျုးဂၤဒီးလၢအပူၤကွံာ်န့ၣ် ကဲထီၣ်သးဒီဒူၣ်ထံဧါ ဒီးသ့ၣ်ညါလၢၤဘၣ် နကွၢ်လၢကမၤက့ၤဒၣ်ဝဲလီၤ မုၢ်အဝဲဒၣ်တၢ်ဆၢကတီၢ်ဒီး ပတဲတဘၣ်ဘၣ်နီၤ တဂၤတဂၤတၢ်အိၣ်မူဒီး မၤစၢၤလီၤသးတဘၣ်ယံၤဘၣ်နီၤ homo ဆ့ homo ထီၣ် homo လီၤ တယာ်တဘၣ်လၢၤဘၣ် အဃိန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်ခါညါအံၤ တၢ်ဘျုးဒိၣ်မးလီၤ လၢသုဟ့ၣ်ဂံၢ်ဘါသုကွၢ်ပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဖိတတိၢ်မ့ၢ်နီၤ တၢ်ဘျုးဟါလၢဂ့ၤနၤလၢကိးဂၤဒဲး Merry Christmas to you all.